Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ်ပှၤကနၣ်တၢ်ဖိသ့ၣ်တဖၣ်, တကတီၢ်အံၤန့ၣ်နီၤ ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ Saw Karen Storybook န့ၣ်, အဃိန့ၣ်ဒီး တကတီၢ်ညါအံၤဟဲက့ၤဒီး ယကတဲပျးန့ၢ်ကဒီးသု ဘၣ်ဃးလၢ မိၤဆိဖးဒိၣ်ဖုဒူကူ ဒီးလံၤခွါစီၤသ့ၣ်မ့ၣ် အကူးန့ၣ်နီၤ 22 ကူး, အဃိန့ၣ်ဒီး မ့ၢ်ဘၣ်ဃးလၢတၢ်ကူး 22 ကူးအံၤန့ၣ် ကမၤဝဲအသးဒ်လဲၣ်, ပတမၤယံာ်မၤနီၢ်တဲထီတၢ်လၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ, ပကလဲၤလၢဖုဒူကူဒီးစီၤသ့ၣ်မ့ၣ်အဂ့ၢ်အကျိၤန့ၣ်လီၤ. အပှၤတဘျီဒ်န့ၣ် တၢ်တဲဝဲတုၤလၢ မုၢ်ဂီၤတဘျီဒီး အသုသ့ၣ်န့ၣ် ပစံၣ်လီၤဝဲလၢသ့ၣ်ခီၣ်ထံးန့ၣ် နၢ်ပမၤအီၣ်မၤအီတၢ်ဃဲ ဃဲဃဲတဘျီန့ၣ် ပှၤဖုဒူကူန့ၣ် တဲဝဲကဲလံၤဖိဧၢ, တဘျီညါဒုး ပမဲာ်ပ့ၢ်မဲာ်ချံလံ, နဘၣ်ဃးလၢတၢ်ကမၤကဒါပမဲာ်ဒုးအါ, တလိၣ်ဘၣ်ဆိကမိၣ်လၢၤတဂ့ၤ, နကဲပျးတၢ်ဖုခံ, တဘျီန့ၣ် နသုသ့ၣ်န့ၣ် ပဝံထီၣ်ဝဲကျိဖိဝၣ်ဖိထၢၣ်ဖိမီၢ်ဖိ ပျးထီၣ်ဝဲဖုဒူကူအခံန့ၣ်, အတဘျီန့ၣ် ဖုဒူကူန့ၣ်လဲၤ လဲၤလဲၤဒီးတၢ်တဲဝဲ မ့မ့ၢ်လၢစီၤသ့ၣ်မ့ၣ်ခီဒီး မၤသးအဝဲဟးဝဲလၢတၢ်လီၢ်ခံ, မ့မ့ၢ်လၢဖးအုၣ်အါန့ၣ် အဝဲဟးဝဲလၢတၢ်ခၢၣ်သးနၤဧၢ, ဖးပျဲၢ်မၤကဒီးဒီးဒီတဘ့ၣ်န့ၣ် ဃီဃာ်ဃီဃာ် အဝဲကျီပျီဝဲဒၣ် နသ့ၣ်ဒ့ဝၣ်ဒ့ဒ်သိးလၢနီၢ်ဖိမံၤဖိန့ၣ် နကျီပျီဝဲကျဲန့ၣ်ယၤခီယၤခီနၤ, အတဘျီန့ၣ် လဲၤလဲၤတဘျီဖိဒီး ပှၤလဲၤဝဲတုၤလၢလ့တလ့န့ၣ်အလီၢ်ကဝီၤပူၤန့ၣ် ပှၤနၢ်ပကွၢ်ကၠိဃီဝဲတၢ်မဲာ်ညါန့ၣ် တဲတသ့လၢၤဘၣ်, တၢ်ကျိၤလ့ဝဲဖဲန့ၣ်တလ့န့ၣ် ပှၤတၢ်လ့မုၢ်လ့နီၢ်က့လီၤ. နတလီၤဆီဒီးဘီလူကွ့န့ၣ်, ဖုဒူကူတဲဝဲကဲလံၤဖိ, နသုကွၢ်နသုကျိချံပှၤသးတရၢန့ၣ်, နသုဆဲထီၣ်လၢကၠၢ်ကၠၢ်နးနးလံဧါဖုတဲ, ကွၢ်လီၤတံၢ်လီၤဆဲးနီၤ, မ့ၢ်လဲၤဝးလီၤလၢ ဘၣ်ဒီးလၢလ့တဖျၢၣ်အပူၤဒုး နဘၣ်ဒီးကဘၣ်မၤလၢပှဲၤကံပှဲၤဂီၤလီၤ. ဖုဒူကူန့ၣ် ပဆဲးကွၢ်ကျိချံပှၤသး တၢ်ကျိချံလိာ်ချံဒၣ် တၢ်အိၣ်ဒံးခံတိာ်သၢတိာ်ဒံး တၢ်တဲဝဲဒၣ်, ဖုဒူကူန့ၣ် အူသူၣ်အူဖးကျိဝံၤကဲ ဖုလံၤ ဘျိးတခီ, ပှၤတဘျီန့ၣ် အသုသ့ၣ်န့ၣ် လဲၤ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 ဝဲတုၤလၢလ့တလ့န့ၣ်ခီၣ်ထံးန့ၣ်, တဘျီန့ၣ် ပှၤသုသ့ၣ်လဲၤဝဲတုၤလၢလ့တလ့န့ၣ်ခီၣ်ထံးန့ၣ်တချုးလၢ နုာ်လီၤလၢလ့ပူၤဒံးဘၣ်န့ၣ်, နလၢတၢ်မဲာ်ညါန့ၣ် အဝဲထံၣ်ဝဲတၢ်ဖးသူဆၢထီၣ်ဖဲန့ၣ်တဒုနၤဧၢ, မုၢ်ဆါခီလံတကံလီၤ, ဆၢထီၣ်လၢလ့ကအီၣ်လၢန့ၣ်, ကွၢ်တၢ်မဲာ်သးချံအိၣ်ဂီၤအုကလးနၤ, တဘျီန့ၣ် စီၤသ့ၣ်မ့ၣ်န့ၣ် ဟဲထီၣ်လၢတၢ်မဲာ်ညါန့ၣ်နၤဧၢ, ဃီဃာ်ဃီဃာ် ဟဲဖုဖုဖု နမတၤဒုးကွၢ်တၢ်သူသူဒုန့ၣ်, တၢ်တဲဖုတဲ, တၢ်ကွၢ်တဒုန့ၣ် အကဲဝဲဒၣ်တၢ်မုၢ်ဃၢ်, တၢ်မုၢ်ဃၢ်ဖု, တၢ်မုၢ်ဃၢ်ဖုတဲ, နကွၢ်န့ၣ် အမဲာ်စွဲလီၤခီစွဲလီၤဝ့ၢ်ဆူၣ်တဘိတဘိဒီး တၢ်တဲဝဲအမၤသးဒ်သိးဒီးပီၤတဃာ်ပိာ်က့လီၤ, တၢ်မ့ၢ်သး, တၢ်မုၢ်ဃၢ်ဒုး, အဒုန့ၣ်ဆံးတကဲးဖိ အဒုတဒိၣ်ထဲထဲန့ၣ်ညါဘၣ် တၢ်ဒုန့ၣ်, တၢ်မုၢ်ဃၢ်ဒုန့ၣ်တီၢ်ပျံၤ, တၢ်တဲဝဲဒၣ်ပှၤစုဒ့ပလၢ်တလီၤဆီဒီးပှၤကညီနာ်က့ကဒိၣ်န့ၣ် ပှၤကညီတကၠိမး တဘျီန့ၣ်ကွၢ်န့ၣ်, မ့ၢ်ယုၢ်လီၤခီလ့ပူၤအသၢလၢလၢလၢကျိာ်န့ၣ်, တဘျီန့ၣ်သုသ့ၣ်န့ၣ်လဲၤ, လဲၤလဲၤလဲၤဝဲတဘျီဖိန့ၣ်ဖဲတဘူးတယံၤနၤ, တဘျီဖိန့ၣ် တၢ်ဖးသူတၢ်နါတဒုန့ၣ်တဲတၢ်လံ, သုဟဲမၤမတၤဒုလၢယတၢ်လီၢ်တၢ်ကျဲလဲၣ်, နယအိၣ်ဒီးယကစူၤကစၢ်ဖဲ, ယအိၣ်ဒီးယလံယကျိာ်ဒီး, မၤလီၤသုဘၣ်ဟဲလၢယတၢ်လီၢ်တၢ်ကျဲန့ၣ်, က့ၤက့ၤ, ဖုဒူကူကွၢ်ဃီၤဝဲတၢ်ဖးသူန့ၣ် တၢ်တဲအီၤ, တၢ်ဖးသူတၢ်ဝံတၢ်နါတဲပြဲၣ်ပီတဃာ်မုၢ်ကီၢ်လံ, ဘၣ်မနုၤဃိလၢနဘၣ်အိၣ်မၤတံာ်တာ်ပကျဲလဲၣ်, အိၣ်မၤတံာ်တာ်ပကျဲတဂ့ၤ, အဃိန့ၣ်ဒီး, မ့မ့ၢ်ဒၣ်ဝဲလၢအနီၢ်ကစၢ်ပတလဲၤဘၣ်, နကွၢ်နကစၢ်ဖုသးပှၢ်မတၤလဲၣ်မတၤလီၤသ့ၣ်ညါဘၣ်, ဘၣ်ဆၣ်သနာ်က့ဒုးန့ၢ်ဒီးဖိသၣ်ဖိဖဲန့ၣ်တဂၤဒုးအပျဲတသ့ဘၣ်, ဖိသၣ်ဖိတဂၤန့ၣ်ဒုးန့ၣ်, အကဲဝဲဒၣ်, ယဒံၣ်ယဖိယဖိယလံၤလီၤ, အဃိန့ၣ်ဒုး ယကဘၣ်ဟဲလူၤက့ၤလီၤ, တၢ်မုၢ်ဃၢ်တဲပြဲၣ်န့ၣ်ဒီး နမ့ၢ်ဘၣ်သးသီၣ်တဲာ်ခံကုာ်သၢကုာ်ဒီး နဟဲသ့, ဖုဒူကူပညိၣ်ဂီၤကျိန့ၣ်, အတဲအီၤဟ့ၣ် တၢ်တဲ, ယကသီၣ်တဲာ်ခံကုာ်သၢကုာ် လၢနၤဃီနကပာ်ကလီၤသီန့ၣ်, တဘျီဖိန့ၣ် တၢ်မုၢ်ဃၢ်န့ၣ်နံၤဆဲးအဲၣ်ဒိးလၢနၤဝဲနၤဟု လၢခံလၢပျၢၤအံၤ, ယၤအံၤပှၤမၤယၤတန့ၢ်, ယမ့ၢ်ပှၤခိးကျဲပှၤခိးက့ၣ်ဖိတဂၤလၢဂံၢ်ဆူၣ်ဘါဆူၣ်လၢတၢ်စိတၢ်ကမီၤဆူၣ်ကတၢၢ်လီၤ. ယကစူၤကစၢ်ဟ့ၣ်လီၤယၤတၢ်ဂ့ၤတၢ်ဝါန့ၣ်, လၢနၤနသးပှၢ်နသံလၢဒီး ယကဘၣ်ပျံၤလၢနၤ. ဖုဒူကူန့ၣ် ဝဲထံၣ်ဟံးအီၤနၤဧၢ, ဖုဒူကိကွၢ်ဂီၤ ဖုဒူကိတၢ်တၢ်ကလၤတၢ်တဲပြဲၢ်တဒု တၢ်နါတဒုန့ၣ် အတဲတၢ်သ့ယလီၤ, မၤတၢ်သူတၢ်ဘိယါန့ၣ်ယၤသ့, တဘျီန့ၣ် နၤတဲယၤတဲလီၤန့ၣ်, ဖုဒူကိန့ၣ် ဝဲကခးဝဲက့ၤနၤ ဘၣ်ဆၣ်သနာ်က့န့ၣ် ပှၢ်ဖုဒူကိန့ၣ် အဆိကမိၣ်တၢ်လၢအထီနၤဧၢ ပာ်သးပှၢ်န့ၣ်ဆိကမိၣ်တၢ်လၢ အထီနၤဆိကမိၣ်, ယမ့ၢ်လဲၤဝဲလၢလ့ကိပူၤဒီး တၢ်ကမၤသးဒ်လဲၣ် ယတသ့ၣ်ညါဘၣ်. ဒီးယကျိဖးဒိၣ်တကျိၤ ယဟဲကၠီၤအချံန့ၣ် တၢ်အိၣ်တ့ၢ်သၢတိၢ်လွံၢ်တိၢ် ဒီးခဲတဖျၢၣ်လီၤ. ယမ့ၢ်ခးဖုဒုး, တၢ်တဲအီၤယလံၤဖိ, နမၤလၢနဒီတၢ်အူတၢ်ပီတဘ့ၣ်န့ၣ်ထံၣ် တၢ်တဲဖုတဲ, နဝၣ်ဃီနယါဒ်န့ၣ် ယါတဘူၣ်အီၤ. အဝဲတဲဝဲစီၤသ့ၣ်မ့ၢ်န့ၣ် စီၤသ့ၣ်မ့ၢ်ကွၢ်တၢ်တဲအီၤအလၤဖု, မုၢ်ဆါခီလံတက့ၢ်, တၢ်ဖးသူယၤ ယတပျံၤဘၣ်တၢ်နါန့ၣ်, ကဲတၢ်တဲအီၤကၠီ, နဝံန့ၣ်ယထၢၣ်ယမိၢ်ယကျိယဝၣ်ဒံး. နတဘျီန့ၣ် အဖးအုးအါန့ၣ် ပဝံထီၣ်ဝဲစီၤသ့ၣ်မ့ၢ်ထၢၣ်မိၢ်ကျိဝၣ်ကၠီၤကးဒုးဝဲဝံၤဒံး, စီၤသ့ၣ်မ့ၢ်န့ၣ် ပပရံးထီၣ်ဃီဝဲအထဲဒၣ်ခံဘၣ်ဘၣ်န့ၣ်, နတဘျီန့ၣ် ဖးပျဲၢ်န့ၣ် ပှၤတၢ်ပဘ့ၣ်လီၤဝဲဆ့ကၤဒ်ကံၣ်ဃ့ဒီဂၤက့ၤလီၤ. တဘျီန့ၣ် ဖးပျဲၢ်လဲၤကညါတၢ်, တၢ်တဲဝဲတၢ်လီၤလီၤပျီဧဲ, တၢ်ဖးပျဲၢ်လဲၤကအံၤဒ်နၤဧၢနၤ, လဲၤကညါထၢ, ထၢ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  တဘ့ၣ်အဖိန့ၣ် လၢလဲၤကဲအုန့ၣ် တၢ်တဲဝဲတၢ်နါဖးဒိၣ်တၢ်မုၢ်ဃာ်တဒုန့ၣ် နပအိးထီၣ်ဝဲခီၣ်ညါသးလၢခီၣ်မုၢ်ဝဲနွံဘိန့ၣ်, ဖးပျဲၢ်ယီၢ်ညါစီၤသ့ၣ်မ့ၢ်န့ၣ် ဘၣ်, စီၤသ့ၣ်မ့ၢ်ဖျိအီၤမးဖဲန့ၣ်လီၢ်ခံခံကုသၢကုနၤ, အီတဘျီန့ၣ် စီၤသ့ၣ်မ့ၢ်နာ်က့တၢ်တဲဝဲအါတထံၣ်တခွဲးဒုးအ့စ့လီၤ. နဖးပျဲၢ်ဂၢၢ်ဒီးလဲၤဃီဒီး အီလဲၤဃီန့ၣ် တၢ်မုၢ်ဃာ်တဲပြဲၢ်တၢ်နါဒ်န့ၣ် ယီၢ်ဝဲဖဲန့ၣ်ထံၣ်အါထံၣ်အါဒ်န့ၣ် တၢ်တဲဝဲမုၢ်ဆါခီနာ်က့န့ၣ်, စီၤသ့ၣ်မ့ၢ်နာ်က့ကသံၣ်ထီၣ်ဒ်နၤဧၢ အလိၤအယီၤန့ၣ် တၢ်တဲဝဲကသူတၢ်ညါဘၣ်သူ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 နၤ, ဘၣ်ဆၣ်သနာ်က့ဒုး, အဝဲဟူးထီၣ်ဟူးလီၤယါန့ၣ် နကွၢ်တဖျါဘၣ် နာ်က့မ့ၢ်အိၣ်ဂၢၢ်ဂၢၢ်ဒုး နကွၢ်ထံထံနကွၢ်ဖျါလီၤ. နလိၤန့ၣ်ကသွံကဖးတၢ်နၤ, တၢ်ကလုၢ်န့ၣ်ဟဲထီၣ်သူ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 လၢဘ့ၣ်ခိၣ်ညၣ်ကျါန့ၣ်, အီတဘ့ၣ်အဖိန့ၣ် တဘျီညါ တုၤလၢစီၤသ့ၣ်မ့ၢ်တၢ်ထီၣ်လီၤဒုး တၢ်မုၢ်ဃာ်ဒ်န့ၣ် ယီၢ်ညါစီၤသ့ၣ်မ့ၢ်န့ၣ် စီၤသ့ၣ်မ့ၢ်စီၤညါစွဲ, စွဲ, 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 စီၤသ့ၣ်မ့ၢ်စီၤပျ့ဒ်နၤ, ဝဲတပျ့ၤ တပျ့ၤတပျ့ၤတဘ့ၣ်အဖိလီၤ စီၤသ့ၣ်မ့ၢ်တုၤလၢတၢ်စ့ၢ်ထီၣ်ကသံၣ်ထီၣ်န့ၣ်န့ၣ် ပှၢ်ဖးပျဲၢ်ပတခွ့ဂီၤညါန့ၣ် တၢ်ဖးသူန့ၣ် လၢလီၢ်ခံတထံၣ် လၢမဲာ်ညါတထံၣ် လၢလ့ခိၣ်တထံၣ် လၢလ့ခးလးတထံၣ်န့ၣ်, တၢ်ဖးသူဒ်န့ၣ် ခိၣ်ဝ့ၤခိၣ်ဝီၤခိၣ်မူနၢ်မူလၢာ်ကၠီဒီး တဘ့ၣ်အဖိဒီး ဖးပျဲၢ်ကိးပသူဒီး, နကဲမတၤဒုးအမံၤလဲၣ်, စီၤသ့ၣ်မ့ၢ်န့ၣ်နီၤ, တဘျီညါမၤသးဒ်လီၤ, နပျံၤတၢ်ယံၤအီၤ, စီၤသ့ၣ်မ့ၢ်ခးပာ်အညါနၤတကးထံထါ, အဝဲနဲဒီးစီၤသ့ၣ်မ့ၢ်လံ နတဘျီန့ၣ် စီၤသ့ၣ်မ့ၢ်န့ၣ် ပှၢ်ထိးဝဲလၢစုခိၣ်သးတထံၣ်ထံၣ် တီဝဲလၢချၢဃံတထံၣ်န့ၣ်, ဖုဒူကိတဲကၠီ ယလံၤဖိ, မၤလၢဂီၤတၢ်ဆၢကတီၢ်တဂ့ၤ ဖုတဲယၤလၢဒီတၢ်အူတၢ်ပီမ့ၢ်န့ၣ်, အိၣ်ခ့သ့, စီၤသ့ၣ်မ့ၢ်ထးအုးဒီးဝဲဒီလၢလီၢ်ခံန့ၣ်စှံ နဝဲပာ်ဝဲဒီတဘ့ၣ်မးနီၤ ဒီတၢ်အူတၢ်ပီတဘ့ၣ်, ဖးပျဲၢ်ထးအုးဒီးဝဲစှံန့ၣ် ဝ့ၢ်တၢ်တဲဝဲဆဲးညါတၢ်မုၢ်ဃာ်တၢ်နါဒ်န့ၣ်, ဖးပျဲၢ်ဆဲးညါ အိၣ်ကၠီ ကီၢ်ချၢခံန့ၣ် တၢ်မုၢ်ဃာ်ဒ်န့ၣ် ကိးပသူညါဧၢ, ဆါဧၢ, စီၤသ့ၣ်မ့ၢ်ဆဲးလၢညါချၢခံန့ၣ် ကၠီကၠီကၠီ, ဝ့ၢ်တၢ်တဲဝဲဂဲၤပျုၢ်တန့ၣ်, လၢာ်လီၤတဲာ်လ့လီၤတဲာ်လၢာ်လီၤရံၤလ့လီၤရံၤလံ နတဘျီန့ၣ်ပှၤ တဲတသ့လၢၤဘၣ်. နတၢ်စီၤသ့ၣ်မ့ၢ်န့ၣ် ဆဲးဒီးဆဲး ဆဲး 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 ဆဲးဝဲန့ၣ် ကဒါကထီၣ်ဘၣ်မၤသး 6 မံးနံး 7 မံးနံး ပှၤတၢ်ထံၣ်အါပူၤအါဆူအါလီၤဒုး, တၢ်ဘၣ်ညါမၤနၤ နတကးထံၣ်န့ၣ် ဆူ တၢ်ဘၣ်ဃုာ်ဒီးခိၣ်နူာ်အသ့ၣ်ညါဘၣ်. နတၢ်မုၢ်ဃာ်ဖးဒိၣ်တၢ်နါဒုန့ၣ် လီၤအီကြၢးန့ၢ်သးဒီးပှၢ်ပှၢ်န့ၣ်, အူပူၤ ခီၣ်ဒ့န့ၣ်ဟူးတဲာ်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  သၢထံၣ်တအိၣ်ဒီး အဝဲသံ မၤဘှံးကယူၤန့ၣ်, အီတဘျီန့ၣ် စီၤသ့ၣ်မ့ၢ်န့ၣ် ပကဝၢ်ဃီၤလၢတၢ်မဲာ်ညါန့ၣ် လ့ပူၤန့ၣ် တၢ်တဲဝဲဆိခံန့ၣ် နီၢ်ကပီၤညါမးတကုာ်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 နၤ, တဘျီန့ၣ် စီၤသ့ၣ်မ့ၢ်ကိးကၠိဝဲဖု, တၢ်ဖးသူတၢ်နါဒုးလွဲလံ, ဖးပျဲၢ်ထွါက့ၤဝဲဒီဃဲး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 တဆွံလီၤကဲလၢတြီၢ်မးနီၤ ပှၤစီၤသ့ၣ်မ့ၢ်ဒုး နဖးပ့ၤညါ, အကၠီဖးအုးအကွၢ်အပှၤ မ့ၢ်ကပျၢ်ဝဲယဒ့ဖိစီၤသ့ၣ်မ့ၢ်ခံဒုး, နတညါဘၣ် တစိဘၣ်နၤဧၢ, အဝဲဒုးတဲဝဲဒုးတတဲဘၣ်, ဆိကမိၣ်ဝဲလၢအသးပူၤလီၤ. အတဘျီန့ၣ်တဲတသ့လၢၤဘၣ်. နစီၤသ့ၣ်မ့ၢ်န့ၣ် ပကွၢ်လီၤဝဲတခီမ့ၢ်လၢ ကဲထီၣ်ဝဲတၢ်အိၣ်ဝဲလၢဖုခီၣ်ထံးန့ၣ်န့ၣ်ဒီး တၢ်အူတၢ်ပီတၢ်ဂ့ၤတၢ်ဝါတရၢန့ၣ် ဘၣ်ဃးလၢတၢ်ဝံတၢ်နါဒိၣ်ဒိၣ်မုၢ်မုၢ်ကဲတမၤသံဘၣ်ဝဲနီတဘျီဘၣ်. တတၢကတၢၢ်တဘျီလၢအဂီၢ်န့ၣ် အဝဲကွၢ်ဝဲန့ၣ် နအ တူၢ်ဘၣ်ဝဲမုၢ်ယနၤဧၢ ဘၣ်ဃးလၢမၤသံတၢ်အၢတၢ်သီတကပၤန့ၣ်, အတဘျီန့ၣ်တဘ့ၣ်အဖိဒီး ဖုဒူကူန့ၣ်ဟဲတုၤ ဖုဒူကူန့ၣ် ကွၢ်ယၤဃီယၤဃီ နဒွးဘၣ် နကဲတၢ်ဝံတၢ်နါ နတအိၣ်လၢနလီၢ်နကျဲ နဘၣ်သးခီကျဲ က့ၤက့ၤခီလၢ အဝဲလွံၢ်ပျၢ်တထါန့ၣ်, တၢ်တဲကဲဖုလံၤ, တၢ်တဲဒီးဖုလံၤ, ဝ့ၢ်လ့ပူၤတလ့မုာ်တၢ်လံ. စီၤသ့းမ့ၢ်တၢ်တၢ်ဖုအအိၣ်ဒီးအကူဒီးအကစၢ်ဒီးအကမံၤဝဲသ့, ဟဲနတၢ်ကၠီ, မၤယကျိယဝၤယထၢၣ်ယမီၢ်န့ၣ်, နဖးအုးအဟ့ၣ်လီၤက့ၤဝဲကျိဝၤထၢၣ်မီၢ်လီၤဒုး, စီၤသ့းမ့ၢ်န့ၣ်ပှၤဝံထီၣ်ဝဲသီထီၣ်က့ၤဆ့ကၤလီၤဒီးအဝဲလဲၤလီၤလ့လ့တလ့နၢ်ပူၤန့ၣ် ဖုဒူကူတၢ်တဲဝဲလဲၤ လဲၤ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 ဝဲဖဲန့ၣ်လၢကျဲခါန့ၣ် လဲၤကွၢ်န့ၣ် ပှၤတၢ်တဲဝဲထံၣ်ဝဲဒ်သိးလၢ နပှၤတ့ထီၣ်ဝဲ တၢ်ဂီၤစိာ်ပျၢ်အဂီၢ်နၤဧၢ, ဒ်သိးလၢပှၤတ့ထီၣ်ဝဲတၢ်ဂီၤစိာ်ပျၢ်အဂီၢ်တရၢန့ၣ်, အကပိာ်ကပၤန့ၣ်အိၣ်ဒီးပှၤက့ကွဲးတၢ်လီၢ် ပှၤကိးကွဲးတၢ်လီၢ်ဒီးအ့ကွဲးကၢ်နၤလီၤနၤဧၢ. နသုသ့ၣ်ကွၢ်ဝဲန့ၣ် ပှၤ တဒုတဒုဒုမဲာ်သးဟ့ယုၢ်ကျါ ဘၣ်ဆၣ်သနာ်က့န့ၣ် တၢ်တဲဝဲနီၢ်တၢ်တရၢဒုး အကစူၤအကစၢ်ဒုးတအိၣ်က့ဘၣ်, ဘၣ်ဒီးဖုသးပှၢ်တၢ်ကူကစၢ်ကီၢ်ကစၢ်တၢ်န့ၣ် ကကိးကွဲးဝဲလၢသု ဝဲနၤဝဲလဲၤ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 ဝဲဖဲန့ၣ် ပိာ်ဝဲကဘၣ်မ့ၢ်နံၣ် 20 30 ယၤနၤတပျီန့ၣ် အသုသ့ၣ်န့ၣ်ကွၢ်န့ၣ်န့ၣ် ကိာ်ပူၤအီၤ ညါမးကိးဂၤဒဲးန့ၣ်, ကွၢ်လၢတၢ်မဲာ်ညါပာ်န့ၣ် ပှ့ၤတဲတသ့လၢၤဘၣ် အတၢ်ထီၣ်ညါမးဒီးသ့ၣ်ဖိဝၣ်ဖိန့ၣ် နတၢ်တၢ်တၢ်လီၢ်ဖျါမုာ်မးနၤဧၢ, နတၢ်လီၢ်န့ၣ်လဲၢ်ကဒီးက့ၤ တဲဝဲဒၣ်လ့ပူၤတပူၤန့ၣ် ပှၤတၢ်ပရဲသးနၤကျါလၢၤဘၣ်. ကွၢ်ဝဲလၢ တၢ်ဖီခိၣ်တပၤန့ၣ် ပှ့ၤသ့ၣ်ဂံၢ်လီၤကဲ ဝၣ်ဂံၢ်လီၤကဲ တၢ်ပူၤဟိဖဲန့ၣ်တဟိန့ၣ် တၢ်မုၢ်ကပီၤလီၤဝဲဖျါစှၤကျါ ဖုဒူကူကွၢ်ဝဲလၢတၢ်မဲာ်ညါန့ၣ်တဖၣ်န့ၣ် အိၣ်မးဒီးတၢ်ကျိၤဖဲန့ၣ်တကျိၤ တၢ်တဲဝဲလဲၤဘျ့ နတဘျီန့ၣ်အဝဲလဲၤလီၤနၤ, လဲၤလီၤတဘျီဘျီထံန့ၣ် ယွၤသီၣ်ညါက့ရ့က့ရ့တၢ်, အီထံန့ၣ်ယွၤသီၣ် က့ရ့က့ရ့န့ၣ်မုာ်ဒိၣ်မး, တၢ်တဲဝဲပှၤဒီးတၢ်နၢမူနၢဆှီပၠးနၤဧၢ, တဘျီန့ၣ်လဲၤ လဲၤကဒီးဖဲန့ၣ် နကတ့ၢ်တၢ်တဘျီဖိကလၢနၤတဲဝဲဒၣ်, လၢတၢ်ကပၤထံးန့ၣ် တၢ်ကလုၢ်သီၣ်တခါနၤဧၢ, ကၠီ ကၠီဧၢ, ကၠီ စီၤသ့ၣ်မ့ၢ်ဒီးဖးအုးအါန့ၣ် ကနၣ်ဃီၤဝဲတၢ်ကလုၢ်သီၣ်ကွၢ်ဃီၤဝဲလၢ ဖီကျါထံဖိကျါလၢန့ၣ်တဖၣ်န့ၣ်, နဝဲထံၣ်လၢတၢ်ပိာ်မုၣ်ဂၤနၤ, ပှၤဝဲထံၣ်လၢတၢ်ပိာ်မုၣ်ဂၤနၤ တၢ်ဆ့ၣ်နီၤလၢလၢၢ်ခိၣ်န့ၣ် ပှၤ နခွံဝဲအခိၣ်သးဃံဖးထီန့ၣ် တုၤလီၤလၢခံကီၢ်န့ၣ် ခွံဝဲလၢတၢ်တဲဝဲသံတဘ့ၣ်န့ၣ် ပှၤကပြုၢ်ပြုၢ်ကပြီပြီခွံဝဲန့ၣ်လဲၤကဘျါကဘျါနၤ, ပှၤတၢ်ပိာ်မုၣ်ဂၤန့ၣ်ဒိၣ်ဒၣ်ဂ့ၤမးနၤဧၢ, အတဘျီန့ၣ်တၢ်ပိာ်မုၣ်ဂၤန့ၣ် ကိးစီစီ သုခံဂၤန့ၣ် သုလီၤအဲၣ်ညါ, ဟဲဂီၤတဲတၢ်ဒီးဒ့ဒ့မုၣ်လၢအံၤမး, စီစီ စီစီဧၢ, Hi စီစီ ဝဲတဲတသ့လၢၤဘၣ်. တၢ်ပိာ်မုၣ်ဂၤန့ၣ် ကိးဝဲတၢ်န့ၣ်လၢမုၢ်တကါန့ၣ်, နဘၣ်ဒီးပှၤဟဲလီၤဘၣ်လၢတၢ်လီၢ်တၢ်ကျဲဒုး အသီဟီၣ်ကဆူၣ်, တဘျီဖိန့ၣ်လၢဖးအုးအါဘၣ်ဒီး, အဖးအုးအါန့ၣ် တၢ်တဲဝဲအစုလီၤစၢ်အခီၣ်လီၤစၢ်ဒ်သိးမးလၢတၢ်ဆိးတံၢ်ဃာ်အီၤန့ၣ်ယန့ၣ်, တဘျီဖိန့ၣ် အဝဲလဲၤဃီၤညါမးတီၢ်ယုၢ် တီၢ်ယုၢ်, လၢလဲၤဃီၤတုၤန့ၣ် တၢ်ပိာ်မုၣ်အါန့ၣ် တၢ်အူဂီၤညါမဲာ်သးန့ၣ် ဖှါ နတဘျီန့ၣ် ပှၤဖးအုးအါန့ၣ် ပဆ့ၣ်နီၤလၢတၢ်ပိာ်မုၣ်န့ၣ် ကပာ်ဃဲ, ပှၤဖုဒူကူန့ၣ် ပဟဲဃီၤညါ ယုၢ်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  လံမုၣ်, နမၤမတၤဒုးအမံၤအမံၤယါန့ၣ်လၢ, အအံၤနမၤတၢ်လၢတၢ်ဘၣ်မူတၢ်ဘၣ်မဲာ်, နအိၣ်လၢနလီၢ်နကျဲနအိၣ်တသ့အီၤ, တၢ်အံၤပှၤတၢ်လဲၤတၢ်က့ၤအိၣ် နမၤတံာ်တာ်ပှၤကူပှၤကညီတဂ့ၤဖုဒီး, ဖုကွၢ်နၤအံၤန့ၣ်, ဖုပလၢၢ်ဘၣ်နကၠိလီၤ, နၤအံၤဒ်တမ့ၢ်လၢပှၤအၢပှၤသီထဲန့ၣ်ညါက့ၤဘၣ်, အဃိန့ၣ်ဒီး နအိၣ်လၢနလီၢ်နကျဲန့ၣ် အိၣ်လၢနလီၢ်တကျဲ နတၢ်ပိာ်မုၣ်န့ၣ် ကွၢ်ဒီးဝဲမဲာ်န့ၣ် Shut up! ဖု, ယတသ့ၣ်ညါသ့ၣ်ခီနၤဘၣ်, ယကိးပှၤခံဂၤဟဲတဂၤန့ၣ်ဘၣ်လီၤ. အဃိန့ၣ်ဒီး သုတၢ်လဲၤတၢ်က့ၤအိၣ်န့ၣ် လဲၤလဲၤလဲၤ မၤစိယၤတဂ့ၤ. ယအိၣ်တၢ်လီၢ်တၢ်ကျဲဝဲန့ၣ်မုာ်မးနီၤ, ယကအိၣ်ဒီးယစီစီခံဂၤလီၤ, ဟဲမၤဘှံးယၤတဂ့ၤ. ဖုဒူကူဒီးအတဲအီၤလံၤမုၣ်, နသ့ဝဲလဲၣ်နၤ. ဖုဒူကူန့ၣ် ဆီဆီတဲတဲဘၣ်လီၤ တၢ်ပိာ်မုၣ်ဒီးအံၤ ကမ့ၢ်ဝဲလၢပှၤနီၢ်တၢ်ကူတၢ်ကစၢ်လၢအတမ့ၢ်လၢအအၢအသီထဲန့ၣ်ညါက့ၤဘၣ် တၢ်ပိာ်မုၣ်တဂၤန့ၣ်. ဘၣ်ဆၣ်နာ်က့ အဝဲလီၤကီၢ်ပိာ်ခွါနၤဧၢ, မ့ၢ်လီၤကီၢ်ပိာ်ခွါဒီး တဲလၢ subscribe မ့ၢ်ဧါ, အဝဲလဲၤမၤလၢဖးအုးအါန့ၣ် စံးပျးဝဲလၢအတၢ်တဲတၢ်ဒီးတသ့ဒီး အတဘ့ၣ်အဖိန့ၣ် အဖုဒူကူန့ၣ် ဆီဆီတဲတဲ ဆီဆီတဲတဲန့ၣ် နတၢ်ဆၢကတီၢ်န့ၣ် ပှၤတံာ်တာ်နၤဧၢ. စီၤသ့ၣ်မ့ၢ်ကိၢ်လူၤနၤ စီၤသ့ၣ်မ့ၢ်ကွၢ်တၢ်ဒီးဖု, ပှၤပိာ်မုၣ်အါ ပှၤတဲဝဲပနၢ်မိၢ်လူၤအဖးကၠီလီၤတဲာ်သံလၢလ့ဖးထီနၢ်ဟူဘၣ်နီတဘျီယၤ တၢ်တဲအီၤဖု မ့ၢ်ပနၢ်မိၢ်ကဲမ့ၢ်ဘၣ်ယီၤတယၤမဲာ်သးလီၤ. ဟ့ၣ် ဖုဒူကူတီအံၤတၢ်တီၢ် ဟ့ၣ်ဖုလံဖုလံ စီၤသးစီၤသးတၢ်တီၢ်ဖုဒဲး, အတၢ်ပိာ်မုၣ်တဂၤအံၤ ဃံလၤဂ့ၤမးဒီး နမၤဒဲတိၢ်ဒဲးဘးကန့ၣ်ဂ့ၤသု တၢ်တီၢ်ဖုတခီမ့ၢ်လၢ ယကဲထီၣ်ပှၤကညီအံၤ, ဘၣ်ဃးလၢပိာ်မုၣ်ပိာ်မၢၤတပိာ်ဆွံလီၤခိၣ်နူာ်ပူၤဘၣ် နကွၢ်တၢ်မံၤအံၤန့ၣ်, စိာ်သံပြဲၣ်သံတဘၢဘၢအံၤ, စီၤသ့ၣ်မ့ၢ်တဲအီၤဟဲလဲၣ်ဒ့မုၣ်, ဟ့ၣ်လီၤက့ၤယကၠီမ့ၢ်ချ့, တၢ်ပိာ်မုၣ်န့ၣ်ကွၢ်ဒီးမ့ၢ်ဟဲ, နကၠီတမ့ၢ်ဘၣ် ကဲယကၠီ စီၤသ့ၣ်မ့ၢ်တဲဝဲဖဲန့ၣ် ခံဒံးသၢလီၤဒုး အစီၤသ့ၣ်မ့ၢ်နာ်က့ကိၢ်လူၤဒီးယလီၤနၤဧၢ, ဖးပျဲၢ်လဲၤခီညါတီၢ်ယုၢ်တီၢ်ယုၢ်ယီၢ်လီၤညါ တၢ်ပိာ်မုၣ်န့ၣ်မဲာ်သးလၢခီညါသးဖး ဖးပျဲၢ်ဆီၣ်ဆိလၢညါတၢ်ပိာ်မုၣ်အနၢ်ခိၣ်သးခဲလၢထံတၢ်န့ၣ် ပျီပျူၤ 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 ပျၢ်ယၤမ့ၢ်ကျဲ စီၤသ့ၣ်မ့ၢ်ယီၤတၢ်အံၤလီၤ မဲာ်သးဖဲန့ၣ် ဘျးဘျးဘျးန့ၣ် အတဘျီန့ၣ်ဖးအုးအါန့ၣ် ဒ့မုၣ်ဘၣ် စီၤသ့ၣ်မ့ၢ်လၢညါဖးအုးအါမဲာ်သးဖၠး ဖၠးဖၠး ခံထံၣ်သၢထံၣ် စီၤသ့ၣ်မ့ၢ် ဖးအုးအါန့ၣ်နီၣ်ထီၣ်သးနၤ ဟဲ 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 ဖးပျဲၢ်ကတၢၢ်နၤ အတဘျီန့ၣ်တၢ်ပိာ်မုၣ်အါန့ၣ် တၢ်တဲဝဲစီၤသ့ၣ်မ့ၢ်မၤဒၢၣ်အီၤဖျဲၣ်လီၤန့ၣ် မ့ၢ်အသံလီၤညါသ့ၣ်ညါဘၣ်တဲဝဲ ဟီမီၢ်လီၤက့ၤအခိၣ်သးခံတနံၣ်လၢၤဒီး စီၤသ့ၣ်မ့ၢ်တၢ်စုဆူၣ်ခီၣ်ဆူၣ်ဝဲ မ့ၢ်အတၢ်ပိာ်ခွါအိၣ်ဒီးတၢ်ဂ့ၤတၢ်ဝါတၢ်ဘံၣ်တၢ်ကျၢၤယၤဒီး အဘျီန့ၣ်ဖုဒူကကွၢ်တၢ်တီအံၤ တၢ်တီဖုလံ နမၤတၢ်ခဲဒုး အဆူၣ်တလၢအသး တၢ်ပိာ်မုၣ်ဂၤတမ့ၢ်လၢပှၤအၢပှၤသီပှၤဝံပှၤနါလၢဆူၣ်တကလုာ်ဘၣ် တၢ်တဲအစှၤလီၤ ဖု တလိၣ်ဆိကမိၣ်ဃုာ်ဘၣ် ပိာ်မုၣ်ပိာ်မုၣ်စိၤသံယါအံၤ တၢ်လဲၤအိၣ်ကဲလဲၤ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  တဘျီန့ၣ်သုသ့ၣ်သၢဂၤန့ၣ် ပလဲၤကဒီးဝဲဆူညါန့ၣ် အသုသ့ၣ်န့ၣ်လဲၤ လဲၤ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  မ့ၢ်တဲလၢဖုန့ၣ် ပှၢ်လဲၤဝဲတလၢက့ၤဝဲတၢ်လီၢ်ဃံဃံလၤလၤတတီၤလီၤဒ်လဲၤဝဲတုၤလၢတၢ်ကျိၤဖဲန့ၣ်တတီၤန့ၣ် တဲတသ့လၢၤဘၣ် နတၢ်ကျိၤတတီၤန့ၣ် ဘျ့စွံလၢ် ဒီးလၢၢ်ဖိလ့ဖိဖဲန့ၣ်တရၢန့ၣ် တၢ်အိၣ်ညါမးကတြံၤတြံၤကတြူာ်တြူာ်ဃံလၤဂ့ၤမး တၢ်တဲဝဲတၢ်လီၢ်တရၢဒ်တမ့ၢ်ဒ်သိးလၢလ့ပူၤလၢ မုၢ်နၤခီဘၣ် လ့ပူၤနာ်က့န့ၣ် ခိၣ်ဟိပျီကျးမုၢ်ဆဲးလီၤတုၤ နဖုဒူကကွၢ် မ့ၢ်တၢ်လီၢ်တၢ်ကျဲဝဲဒုး ကဲဝဲဒၣ်တၢ်အၢတၢ်သီအလီၢ်ဒုးမ့ၢ်က့ၤ တၢ်သူတၢ်ပှၢ်အလီၢ်လၢပှၤကလီကလးတထံၣ်ဝဲဘၣ်ဒုးမ့ၢ်က့ၤလီၤ. ဘၣ်ဆၣ်သနာ်က့ဒုး အဒုး အရ့ဒိၣ်လၢယလံၤဖိဂၤန့ၣ် နဖုဒူကူသ့ၣ်ညါဝဲလၢ နတၢ်ဖဲအံၤတရၢန့ၣ် ခူကစၢ်ကီၢ်ကစၢ်အံၤန့ၣ် အဖီၣ်တံၢ်ဃာ်ဝဲဖိသၣ်တဂၤပှၤဒူလၢၢ်ခိၣ်ဖိန့ၣ် အဘၣ်သးန့ၢ်က့ၤဝဲပှၤတဂၤန့ၣ်လီၤ. မ့မ့ၢ်လၢ နမ့ၢ်လီၤလၢ ဖိသၣ်မ့ၢ်တအိၣ်ဘၣ်ဒုး ကတလူၤဝဲက့ၤဘၣ် နတၢ်တဲဝဲဖုဒူကူန့ၣ် ရ့ဒိၣ်လၢဖိသၣ်နီၤ ပှၤသးသမူန့ၣ် တၢ်တဲဝဲနမၤကလီကလးဒဲတိၢ်ဒဲဘၣ်တၢ်မး အဖုဒူကူန့ၣ်လဲၤ လဲၤ လဲၤလဲၤလဲၤဝဲတလၢက့ၤတၢ်ပူၤဘျ့ဘျ့တတီၤန့ၣ် ပှၤတၢ်တဲဝဲတၢ်ပူၤတပူၤန့ၣ် ဒိၣ်ဧါတဒိၣ်ဧါန့ၣ် အအၣ်နဘၣ်ကွၢ်ကၠိတၢ်တလီၤဆီဒီး ပှၤကွၢ်လဲၤလၢနူၢ်ထီပြၢသးပူၤက့ၤဘၣ် တၢ်တဲဝဲဒၣ်ပှၤတၢ်အုၣ်တၢ်ကွၢ်တၢ်တလီၤဆီ ဒီးကွၢ်ထီၣ်လၢတၢ်အၢကျါန့ၣ် အနလဲၤတိကဒီးဝဲလၢ တၢ်မဲာ်ညါဖဲန့ၣ်တတီၤလီၤဒုး တၢ်တဲဝဲပှၤဝဲတိဝဲလၢ သ့ၣ်ကျါတတီၤနီၤ တၢ်တတီၤန့ၣ် အါ လၢသ့ၣ်ဖိဝၣ်ဖိလၢဝၣ်သ့ၣ် တၢ်တဲဝဲဝၣ်အိၣ် အဒ်သိးလၢပှၢ်က့ၤလီၤ. ဖုဒူကူခးမၤတယၤဝဲဃဲဃဲပှၤပှၤပှၤ ဟဲတၢ်ဒုးတ့ၢ်တၢ် 2 နၣ်ရံၣ် 3 နၣ်ရံၣ်ကျဲလံမုၢ် ကဲယလံၤဖိ ဖုဒုးဖုတူၢ်ဘၣ်မးဒ်သိးဒီးလၢ တၢ်လီၢ်တတီၤဒုး တၢ်ဒူတၢ်ကိၢ်ဒုးဖးဆူညါ အဃိန့ၣ်ဖုတဲဟးဒုး ပဟးကဲဘူးလိာ်သးနီၤ ဟးဒီးကွၢ်ခိၣ်ကွၢ်ဃၢၤပလီၢ်သးကနၤအီၤ မၤဒီး အသုသ့ၣ်န့ၣ် ပလဲၤဝဲဒၣ်တချ့ချ့ တချ့ချ့န့ၣ် လဲၤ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 တဘ့ၣ်အဃိန့ၣ်လၢ တၢ်မဲာ်ညါန့ၣ် အသုသ့ၣ်သၢဂၤန့ၣ် နၢ်ဟူဝဲလၢ တၢ်ကလုၢ်သီၣ်တခါန့ၣ်ဝဲန့ၣ် ခဲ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 ခဲခဲခဲ အတၢ်ကလုၢ်သီၣ်တခါန့ၣ် သၢညါမးတၢ် ပှၤဖိသၣ်နံၤနံၤ ပှၤသးပှၢ်နံၤနံၤန့ၣ် အတဘျီန့ၣ်အသုသ့ၣ်လဲၤဝဲတုၤလီၤဒုး ကွၢ်လၢတၢ်မဲာ်ညါန့ၣ် အတၢ်ပၢၢ်ထီၣ်လၢ ပှၤဒၢးဖိတဖျၢၣ်နၤဧၢ ဒၢးတဖျၢၣ်န့ၣ် တၢ်တဲဝဲတဒိၣ်ထဲန့ၣ်ညါက့ၤဘၣ်. အတဘျီန့ၣ် ဖုဒူကူကွၢ်ဒီးယၤခီယၤခီ အ့ တၢ်တဲဖုလံ ဒၢးတဖျၢၣ်ဒံးဘၣ်ဒီး ဖုတူၢ်ဘၣ်မးဒ်သိးလၢ ပှၤဖိသၣ်ကၠိဖဲန့ၣ် ကဲကဲကဲ လဲၤကွၢ်ထံ အသုသ့ၣ်န့ၣ် လဲၤဝဲတုၤလၢပှၤဒၢးခီၣ်ထံးနၤ လဲၤဝဲတုၤလၢပှၤဒၢးခီၣ်ထံးန့ၣ် တၢ်တဲဝဲပှၤကွၢ်ဝဲဒၢးတဖျၢၣ်ဒုး နခိၣ်အဃၢၤန့ၣ် ပျီစရံကျါ တဲဝဲပှၤဟံၣ်ထူၣ်သ့ၣ်ဝါပှၢ်ဂ့ၤမးနၤဧၢ နီၤ ဟံၣ်ထူၣ်ပှၤမၤဟံၣ်ထူၣ်ဃီထူၣ်ပှၤဒူၣ်ဖံးတၢ်ကပၤဒ်သိးဒီး ဒၢလၢပှၤအိၣ်ဝဲလၢဒူလၢၢ်ခိၣ်န့ၣ် ဘၣ်ဆၣ်နာ်က့ ဖုဒူကူသ့ၣ်ညါဝဲတၢ်တရၢဒုး မ့ၢ်ဒၣ်တၢ်သူတၢ်ပှီၤ တၢ်အၢတၢ်သီတၢ်တဂ့ၤတဘၣ်ဘၣ်လီၤလီၤ တၢ်သူတၢ်ပှီၤနာ်က့အိၣ်ဒၣ်အဂ့ၤအိၣ်ဒၣ်အၢအိၣ် အဃိန့ၣ်ဒီး ဖုဒူကူန့ၣ်ကွၢ်ဃဲ ကွၢ်ကွၢ်တဘ့ၣ်အဃိန့ၣ် ထံၣ်လၢ ဖိသၣ်ဟဲစံၣ်လီၤတဂၤနီၤ ဖိသၣ်ဟဲစံၣ်လီၤဂၤန့ၣ် အိၣ်ညါမးသူၣ်ဖှံသးဖှံ တဲဝဲဒၣ်ဖုဒူကူကွၢ်ဃီၤဝဲတဘျီဖိန့ၣ် ဖုဒူကူသ့ၣ်ညါဝဲလီၤ ဖိသၣ်အံၤန့ၣ် တမ့ၢ်ပှၤယံၤပှၤယီၤဘၣ် နတၢ်ကဲဝဲဒၣ်ကပှၤဒူဖိတဝီဖိလီၤ ဖုဒူကူတဲဟ့ၣ်တၢ်တီဟံၣ်လံၤဖိ ဖိသၣ်ဂဲၤလၢတဝီပူၤနထံၣ်ဘၣ်လီၤယၤ ယထံၣ်ဘၣ်မ့ၢ် အကဲဝဲဒၣ် လၢအယဲၢ်မိၤဆိလၢ ယကၠီလၢအဟဲမၤလိဝဲတၢ်အူတၢ်ပီလၢယအိၣ်အန့ၣ်မ့ၢ် အပုၢ်ဒ့ခွါ အိၣ်တဂၤမ့ၢ်လၢအတဒါလၢဆံကတၢၢ်ဂၤန့ၣ် တၢ်နံၣ် 10 ဘျဲၣ်က့ၤလံ ဖုဒူကူကွၢ် ဘၣ်ဒီးဝဲဒ်န့ၣ် နတၢ်ဆိၣ်တံၢ်ဂၤဝံကလၤန့ၣ်လံအသၢ အဖုဒူကူကစၢ်ဒၣ် တၢ်ဖိသၣ်န့ၣ် ဘၣ်လၢဟဲစံၣ်လီၤလၢဃီတိၢ်ခိၣ်လီၤဒုး ဖုဒူကူန့ၣ်ကိးကၠိတၢ် လံၤဖိ လံၤဖိ တၢ်ဖိသၣ်န့ၣ် တၢ်တဲဝဲကိးလီၤဒုး ပှၤဝဲထံၣ်လၢပျီဒုး ထံၣ်ဝဲလၢဖုဒူကူသ့ၣ်ဝဲ အဝဲကိးညါအ့ မၤစၢၤက့ၤ က့ၤထီၣ်စံၣ်လၢဒၢးပူၤနၤ တဘ့ၣ်အဖိန့ၣ် တၢ်ပာ်အၢထီၣ်လၢဖံသးပှၢ်ဂၤနၤ နပာ်အၢထီၣ်လၢဖံသးပှၢ်န့ၣ် ခိၣ်ဖုရူနၢ်ဖုရူဟဲလီၤညါမး တီၢ်ယုၢ် တီၢ်ယုၢ် သုလဲၤဖျဲၣ် သ့ၣ်ညါသ့ၣ်ခီသုတနီတဂၤဘၣ်, သုကလဲၤတလီၤ. ဒိၣ်ကကွၢ်ဒီးအါ, ဖံသးပှၢ်ဂၤ, လီၤပျံၤသးလၢ မဲအိၣ်လၢပျုၤတဘ့ၣ်လၢစှၤတဘ့ၣ်ဒီး အသးပှၢ်တကဲလံဒီး ကဘၣ်လၢအနံၣ် 100 ဘျဲၣ်လံအသးဘၣ်ဒီး ဖံသးပှၢ်ခိးသးဃံဆူၣ်ဒီး သူၣ်နီၣ်ဘိလၢၤဘၣ် ဝါစှၤကလးမဲာ်တူၢ်ဆူၣ်န့ၣ် ဝါတရံး နၢ်ခိၣ်ဖုရံနၢ်ဖုန့ၣ် သီဒီးဆ့မိၢ်သူဖဲန့ၣ်တဘ့ၣ်. ဝါဖံဒူၣ်ကဒီး တၢ်တဲအီၤတၢ်မုၢ်ဂၤဧၢ, ဒီးလဲၤဒ်တလဲၤလၢအဂုၤအဂၤနီတမံၤက့ဘၣ် ဆိကမိၣ်ဟဲကွၢ်က့ၤယလံၤဖိဂၤအံၤ, နဟဲကွၢ်က့ၤယလံၤဖိမးလီၤ. နလံၤဖိန့ၣ်မ့ၢ်နလံၤဖိဘၣ် ကဲယလံၤဖိ, ဟဲကွၢ်က့ၤ, က့ၤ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 လဲၤလီၤကဲန့ၣ်. ဖံဒူၣ်ကဒီး က့ၤသ့ဘၣ် တၢ်တဲအီၤတၢ်ဖံ နဘၣ်မနုၤအဃိလဲၣ်, တၢ်ယဆိကမိၣ်ဒီးလံၤဖိတၢ်န့ၣ် ကဲဝဲတၢ်မိၢ်ပၢ်ဒ်အိၣ်လၢဒူလၢၢ်ခိၣ်နၤဧၢ, အဃိန့ၣ်ဒီး သုဝဲဒ်သုဆိကမိၣ်လၢယပလၢၢ်ဘၣ်အသိးဒီး သုမ့ၢ်ဒၣ်တၢ်သူတၢ်ပိၤထံကစၢ်ကီၢ်ကစၢ်လီၤ. သုအိၣ်လၢသုတၢ်လီၢ်တၢ်ကျဲဒီး မ့ၢ်တဲလၢလၢအစ့ဒ်သုလိၣ်ဒီးသုသးဒ်အဒ်သိးမးလၢ သုကဲဝဲဒၣ်ပှၤကူပှၤကညီလၢပှၤဒူလၢၢ်ခိၣ်လီၤ. ဘၣ်ဆၣ်သနာ်က့ဒီး သုတကဲလၢပှၤဒူလၢၢ်ခိၣ်ဖိဘၣ်, ဒီးသုအိၣ်လၢသုလီၢ်သုကျဲ, တမံၤဂ့ၤတမံၤဂ့ၤဒ်ယဆိကမိၣ်ဒ်န့ၣ်နီၤ, တၢ်လံၤဖိတဂၤဒ်တမ့ၢ်လၢသုကမၤအၢမၤသီအီၤက့ဘၣ်. အဃိန့ၣ်ဒီးဟ့ၣ်ဂ့ၤပှၤ, ပတမၤစိမၤစဲးနသုက့ဘၣ်. ဖံသးပှၢ်န့ၣ် ကိးအါလီၤဃီမဲာ်န့ၣ် ဆှၢလီၤ, နဟဲမၤမတၤလၢတၢ်လီၢ်ခဲလၢာ်က့, က့ၤထီၣ်က့ၤ အမဲာ်တအိၣ်လၢအကိာ်ပူၤနီတဘ့ၣ်လၢၤဘၣ်နီၤ. ဖုဒူကူန့ၣ်တဲတဲဃ့က့ၤန့ၣ် တဘံၣ်အဖိနၤလၢ ဒၢလီၢ်ခံန့ၣ် တၢ်ကလုၢ်သီၣ်တခါနၤဧၢနၤ, လီၤတူၢ်သံဖိသ့ၣ်, သုဟဲမၤမတၤဒ်လၢယတၢ်လီၢ်တၢ်ကျဲလဲၣ်. ပၢ်အၢၣ်တၢ်လၢဖုသးပှၢ်နၤဧၢ, ပၢ်အၢၣ်တၢ်လၢဖုသးပှၢ် တၢ်တဲဝဲဟဲက့ၤယီၢ်ဝဲဒၣ်တၢ်ဖးဖးဒိၣ်ဖဲန့ၣ်တဒုနၤ, ပၢ်ပျဲၢ်ဟဲက့ၤညါတီၢ်ယုၢ်, တီၢ်ယုၢ်နၤ ဝဲတၢ်တဲဝဲဖုသးပှၢ်သးပှၢ်ဂၤတမီၢ်အံၤန့ၣ် ဝ့ၢ်ဖးအုအကွၢ်တဖု, မၤဆၢဖုနၤဧၢ, ဖုသးပှၢ်ဖးန့ၣ်ဒီး တၢ်ဖးတဒုတပြဲးတၢ်ဖးဖုသးပှၢ်ယီၢ်ဝဲတခီကုနၤလၢဖံဘၣ်ခိၣ်န့ၣ်, နဟဲက့ၤတုၤန့ၣ်ကွံာ်လီၤမးတၢ်ဖးဖးတံၢ်နၤဘၣ်အိၣ် သုခံဂၤသၢဂၤအံၤ ယတဲသုလၢဟဲလၢယတၢ်လီၢ်တၢ်ကျဲတဂ့ၤဒီး ဟၢ, ဘၣ်လီၤသုဘၣ်ဟဲလၢယတၢ်လီၢ်တၢ်ကျဲန့ၣ် တဘျီညါဒီး ယကအီၣ်တူၢ်အီၤကလီၤနသုတထံၣ်, နဖုဒူကူကွၢ်ဃီမၢဒီးဟၢယံၤလီၤ. ဖုဒူကူတၢ်အါ တၢ်တဲအီၤတၢ်ဖုနမၤညါန့ၣ်သ့ဝဲလဲၣ် နသူၣ်ပှၢ်သးပှၢ်နဆိကမိၣ်ကွၢ်မ့ၢ်ထံ, ဖိသၣ်လၢအိၣ်လၢနဒၢးပူၤတဂၤန့ၣ် နဆိကမိၣ်န့ၣ် နဒံၣ်နဖိနဖိနလံၤဧါ နလဲၤကိးန့ၣ်လၢပှၤဒူလၢၢ်ခိၣ်ဖိန့ၣ် အဃိန့ၣ်ဒီး နဟဲက့ၤနဆိကမိၣ်နကကွၢ်လံၤဖိနကမၤယါန့ၣ် အကကဲထီၣ်န့ၣ် ယထံၣ်လၢယတၢ်မံမီၢ်ပူၤလၢနဒုးမံမီၢ်ယၤန့ၣ် ဟဲက့ၤကွဲန့ၣ် ဖိသၣ်န့ၣ် ယဆိကမိၣ်သးလၢမ့ၢ်နကမၤသံနကမၤအါမး နဟဲက့ၤကွၢ်လံၤဖိဒီး အါ တလိၣ်ဘၣ်တလိၣ်ဘၣ်, အန့ၣ်ပှၤအိၣ်ဒီးပှၤမိၢ်ပှၤပၢ် နသုအိၣ်တၢ်လၢတၢ်ကဒၢလ့တပၤဒ်န့ၣ် အဃိန့ၣ်ဒီး တမံၤဂ့ၤတမံၤဂ့ၤဒုး တသ့ဘၣ် နသုအိၣ်လ့ပူၤတရၢန့ၣ် ယသ့ၣ်ညါ နသုအိၣ်ဒီးတၢ်ဂ့ၤတၢ်ဝါဒီးတၢ်သူတၢ်ပိၤဒီးတၢ်ကၠိတၢ်ကမီၤ ပှၤမုၢ်ဆ့ၣ်မုၢ်ဂီၤ ပှၤဟဲပှၤတထံၣ်ဘၣ် နာ်က့ဒုးယၤဒ်န့ၣ် မ့ၢ်တဲလၢလၢအက့ဒုး နတမ့ၢ်လၢပှၤဖးဒိၣ်ဖးထီပှၤပတီၢ်ထီက့ဘၣ်. ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလီၤလၢ ပှၤမၤကဒၢမဲာ်လီၤဒုး အါ တုၤလၢသ့ၣ်ညါလီၤဒုး နမၤတန့ၢ်ယံၤဘၣ်. ဖုသးပှၢ်န့ၣ် ကွၢ်ဃီဖုဒူကူ အါ တၢ်တဲအီၤဖိဒိၣ်နၤ နဖးပ့ၢ်န့ၣ်ယါမ့ၢ် နသးပှၢ်နာ်က့န့ၣ် အါအါ နဒုးဘၣ်ဟ့ၣ်နၤ comment ဒိၣ်တၢ်သိၣ်လိက့ၤအသုနၤ တဘျီန့ၣ် တၢ်တဲဝဲပှၢ်ဖးပျဲၢ်ထးအုးဒီးဝဲဒၣ် အဝဲ အပျံၤဖဲန့ၣ်တကုာ်နၤ ပျံၤတကုာ်န့ၣ် အမၤသးဒ်သိးဒီးပှၤဖျ့ဝဲကသ့ၣ်ကဆီ ပှၤဖျ့ ပှၤကွၢ်ပနၢ် ပှၤဖျ့ပနၢ် ပှၤကွၢ်ကျီၢ် ပှၤဖျ့ကျီၢ်တရၢန့ၣ် နဒ်သိးဒီး convoy ဖျီၣ်ခိၣ်ဖျီၣ် အဝဲမၤဝဲပျံၤအဟးဖျ့တၢ်တရၢန့ၣ်ဒီး ဖးပျဲၢ်ထးအုးဒီးဝဲလဲၤမၤသူနၤ မၤလၢတၢ်န့ၣ်တ့ဝဲလၢဂံၢ်မး တဘျီန့ၣ်ရူးတၢ်အူတၢ်ပီလံ နရူးညါတၢ်အူတၢ်ပီန့ၣ် ဖးပျဲၢ်ရူးဒီးဝဲဝံၤန့ၣ် ပျံၤဖးသူမ့ၢ်န့ၣ် ကပီၤန့ၣ်မျး လဲၤယၤမၤဘီ အဝဲတၢ်တဲဖုလံ ဂုၤသးဂုၤသး ဝဲတဘျီန့ၣ်ဖုသးပှၢ်န့ၣ် ဝ့ၢ်ဖျ့ဝဲဖုဒူကူလံ ဖးပျဲၢ်ဖျ့ညါဖုဒူကူ ဖၠါ ဘၣ်ဝဲဖုဒူကူနၢ်တပၤထံထါ ဖုဒူကူဖျိးဝဲလၢလီၢ်ခံဖဲန့ၣ်ခံကုာ် သၢကုာ်နၤ အတၢ်တဲဝဲလီၢ်ထီၣ်ဂီၤမးဖဲန့ၣ်တဘိ ဖုသးပှၢ်ကွၢ်ဒီး အါ တၢ်တဲအီၤဖု အမ့ၢ်ဘၣ်ဃးတၢ်လၢနၤအံၤဆိကမိၣ်သးလၢနတပံတကျၢၤဘၣ်ဃီဒီး အါ နတၢ်အံၤထီၣ်လၢတလံၣ်တပျၢ်နပံနကျၢၤက့ၤမ့ၢ် ဖုဒူကူန့ၣ်အလၢ်ပှၤပှၤပှၤတပံတကျၢၤဘၣ်ဆၣ်သနာ်က့ဒုးပှၤ နတၢ်အူတၢ်ပီအကၠိဝဲ တၢ်တဲဝဲနီၤ ဖုဒူကူန့ၣ် တမ့ၢ်လၢပှၤပံပှၤကျၢၤဘၣ် ဘၣ်ဆၣ်သနာ်က့န့ၣ် အဝဲန့ၣ်တၢ်အူတၢ်ပီထ့အမး ပှၤမၤလၢတၢ်အူတၢ်ပီကလီကလးန့ၣ် ပှၤမၤတန့ၢ်ဘၣ် ဘၣ်ဒီးမ့မ့ၢ်လၢဘီၣ်သိၣ်တၢ်ကဝဲၤဖီသ့ၣ်ဒုး နဘၣ်သ့ၣ်သ့ၣ်ကန့ၢ်အသ့ၣ်သ့ၣ်ညါက့ၤဘၣ် နာ်က့ဒုးကစၢ်တဂၤဃီဒုး လၢတၢ်အူတၢ်ပီအကၠိလီၤဒုး အပံကျၢၤဖးန့ၢ်ယံၤလီၤ တၢ်တဲဝဲ အဖုဒူကူန့ၣ် အ့ဟ့နၤ နတဘျီန့ၣ် ဖါပျဲၢ်န့ၣ် ပာ်ထီၣ်အုးထီၣ်ဝဲဒၣ်လုၢ်ဖးသူလၢထၢၣ်ဖဲန့ၣ် ကဘၣ်တထါန့ၣ်, ပျံၤကွီၤဖဲန့ၣ်တကွီၤန့ၣ် ပျံၤတမ့ၢ်လၢပျံၤဘၣ် တၢ်တဲဝဲလုၢ်န့ၣ်, ထၢၣ်ထီၣ်ဝဲန့ၣ်, ထၢၣ်ထီၣ်ဝဲန့ၣ် ဖါပျဲၢ်ရူန့ၣ်ညါ တၢ်အူတၢ်ပာ် ဖါပျဲၢ်ရူဒီးဝဲတၢ်အူတၢ်ပာ်ဝဲန့ၣ် ပတဆဲးထီၣ်ဝဲန့ၣ် ပတၢ်တဲဝဲကဲထီၣ်ဝဲလၢပျံၤဖးသူဝဲတဘိက့န့ၣ် တဖးအုးဘၣ် ကဘၣ်ခံချံသၢချံညါနၤဧၢ, နတဘျီန့ၣ်ပှၤ လဲၤမၤသူ, သူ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 န့ၣ်, စီၤသ့ၣ်မံခီဒုးတၢ်တဲအီၤ ကၠီဂုၤသးဂုၤသးလၢန့ၣ် ပှၤယါဒ်နၤဧၢ နတဘျီန့ၣ် ပဖုသးပှၢ်တဂၤန့ၣ် ပဖျ့လီၤဝဲသးခံဂၤလၢပျံၤန့ၣ် ဝ့ၢ်သီၣ်ညါမၤဆွံဆါဆီဆါဖၠူဖၠါဖၠါနီၤ ဝ့ၢ်ဖျ့လီၤသးတဘၣ်ဘၣ် တၢ်တဲဝဲမ့ၢ်ဘၣ်ဝဲန့ၣ် တၢ်ခိၣ်တၢ်ဃၢၤမ့ၢ်လၢာ်ကျါလ့ကျါသ့ၣ်ညါဘၣ်, လၢာ်ပိာ်ဖးလၢာ်တုာ်လၢာ်ပြဲးလၢာ်ကၠီ, ဖျ့ဒီးဖျ့ ဖျ့, ဖျ့ဖျ့ဖဲန့ၣ်တဘံယၤမူနၤ တၢ်တဲဝဲပှၤမၤသးလၢ ဖုဒူကဝီၤဒုး, ပကတဲလဲၣ် ပှၤတၢ်စၢ်ဒုးစၢ်ဒိၣ်န့ၣ် ဖုသးပှၢ်တစဲးဖိနၤ, အဖုဒူကူအန့ၣ် ပှၤဖုသးပှၢ်ဖျ့အီၤဒ်န့ၣ် တၢ်တဲဝဲဖျီဖဲလီၢ်ခံဖဲန့ၣ် ခံကဒါသၢကဒါန့ၣ်နီၤ တၢ်မ့ၢ်သးဒုးတစၢ်ဝဲအဃဲယံၤဘၣ် နာ်က့ဒုးပှၤ ဘၣ်ဒိဘၣ်ထံးယံၤနၤဧၢ တကဲးတမံၤန့ၣ် စီၤသ့ၣ်မံကွၢ် ဖုသးပှၢ်လိၤညါဘၣ်, တဘျီန့ၣ်ဒီး အစီၤသ့ၣ်မံန့ၣ် တၢ်တဲဝဲဘ့ၣ်လီၤဝဲဆ့ကူဆ့ကၤ ကမၤဝဲလၢဂ့ၤလီၤ. ဖုဒူကူန့ၣ် ကွၢ်ကၠိကီးဝဲ အမ့ၢ်အလံၤခွါဘ့ၣ်လီၤဆ့ကၤဒုးကဘၣ်ဂီၤ ကဲအံၤလံၤဖိဧၢ, သိၣ်က့ၤတၢ်သးပှၢ်ကဲအံၤ နစီၤသ့ၣ်မံတပတခွ့ဂီၤမးန့ၣ် တၢ်တဲဝဲလၢဖျဲးဖျဲးန့ၣ် ဖါပျဲၢ်တခွ့ဂီၤသဝးန့ၣ်လဲၤသူ တဒါဂီၤဖုသးပှၢ်နၤတကးဒံးထါ, ဖုသးပှၢ်ကိးအၢ ဘိ အပျံၤဖိန့ၣ်ဖျီ တုၤလၢအပျံၤဖိန့ၣ်ဖျီဒီးကဲထီၣ်က့ၤပျံၤတချံဖိတကုာ်န့ၣ်, စီၤသ့ၣ်မံဟံးန့ၢ်အတၢ်ဃဲၤ, စီၤသ့ၣ်မံဟံးန့ၢ်အတၢ်ဃဲၤလီၤဒုန့ၣ် စီၤသ့ၣ်မံယူၢ်ဂီၤဝဲလၢအစုဒ့န့ၣ်, ယူၢ်ဂီၤဝဲလၢဖုသးပှၢ်ဝဲန့ၣ် တၢ်တဲဝဲဝ့ၢ်စီၤသ့ၣ်မံန့ၣ် မဲာ်သးချံန့ၣ် အိၣ်ညါမးသူကြံ နဖုသးပှၢ်န့ၣ် ကွၢ်ဝဲစီၤသ့ၣ်မံန့ၣ်, အဖုသးပှၢ်န့ၣ် ကွၢ်ထံဝဲစီၤသ့ၣ်မံတဘ့ၣ်အဃိန့ၣ်, အလီၤဂာ်ဒ်သိးလၢဖါပျဲၢ်ပျံၤတၢ်တစိၤက့ၤနၤ မ့ၢ်ပျံၤမတၤလဲၣ်ဒုးသ့ၣ်ညါက့ၤဘၣ်. နတဘျီန့ၣ် ပှၢ်ဖါပျဲၢ်တဲတၢ်လံ, တၢ်တဲအီၤယလံၤဖိ, ဒီးတဘၣ်မၤဆူးမၤဆါကွၢ်ဖုတဂ့ၤ, တၢ်တဲအီၤဖုပှၢ်ဖုပလၢၢ်ဘၣ် နကၠိလီၤဂာ်လၢဖံပျံၤနၤကဲးနၤ စီၤသ့ၣ်မံန့ၣ် ပညိၣ်ဃီၤဝဲအစုဒ့လၢဖုသးပှၢ်န့ၣ်, တဲထီၣ်လံနၤဧၢ, ခူကစၢ်ကီၢ်ကစၢ်, ယထံၣ်ယသးန့ၢ်လံနီၤ, ယထံၣ်ယသးမ့ၢ်တန့ၢ်လၢၤဘၣ်ဒီး ယကမၤဖးဒိၣ်နၤ, တၢ်ဆါကထီၣ်လီၤ. အတဲဝဲကတၢၢ်န့ၣ်, နစီၤသ့ၣ်မံန့ၣ် ဖျဲးဝဲဖုသးပှၢ်လၢအပျံၤအကစၢ်ပျံၤတဘိ နစီၤသ့ၣ်မံန့ၣ် ဖျဲးညါဖုသးပှၢ်န့ၣ် တၢ်တဲဝဲပှ့ၤ, ဖုသးပှၢ်တဂၤနာ်က့ ဖးဖျဲးက့ၤနီၤ ပဝါဃီၤလၢအဒၢလီၢ်ခံဘၣ်န့ၣ်, မ့ၢ်သ့ၣ်ကျါဝၣ်ကျါ သ့ၣ်ဖိကျါဝၣ်ဖိကျါဖဲန့ၣ် ပှ့ၤသီၣ်မၤဃီဃါဃီဃါ စီၤသ့ၣ်မံဖျဲးဒီးဖျဲး ဖျဲးဒီးဖျဲးနီၤ ဝ့ၢ်, ဖုသးပှၢ်န့ၣ် ကိးပသူလီၤပတီၢ်ဝဲပှဲၤဝဲလၢဒၢလီၢ်ခံန့ၣ်, မ့မ့ၢ်လၢဒၢပူၤန့ၣ်, အနၢ်လၢဖံသးပှၢ်န့ၣ်, ဘၣ်လံ, တၢ်ဖု, တၢ်ဖုပှဲၤဒ့ဘၣ်လံမး, အပှၤခဲလိာ်, စီၤသ့ၣ်မံန့ၣ် ပှၢ်တၢ်ပာ်တဘျီအံၤဒီးဖုသးပှၢ်န့ၣ်, ဖုသးပှၢ်တၢ်ကဲဝဲခူကစၢ်ကီၢ်ကစၢ်လိၣ်ထီၣ်သးလၢပှၤကညီအဃိန့ၣ်ဒီး ပကတဲယၤလဲၣ်, အတၢ်ဂ့ၤတၢ်ဝါဒ်အိၣ်ဒ်အိၣ် ဘၣ်ဆၣ်သနာ်က့န့ၣ် စီၤသ့ၣ်မံခီဒီး ပကတဲယၤလဲၣ် မ့ၢ်ပှၤလၢညါဘီၣ်ထိၣ်ထီၣ်သီ, န့ၢ်လၢတၢ်အစိကမီၤခါန့ၣ် အတၢ်ဆူၣ်ပူၤတကဲးနၤဧၢနီၤ, ဒ်သိးလၢမ့ၢ်တဲလၢလၢာ်ခီဒီး စီၤသ့ၣ်မံန့ၢ်ဝဲတၢ်ဂ့ၤတၢ်ဝါဘၣ်ဃးလၢသးမံညီဖးသူအသဒံခါန့ၣ်, အသးမံညီဖးသူန့ၣ် ဒ်သိးလၢအပၢထံအီၣ်ကီၢ်ကဲဝဲခူကစၢ်ကီၢ်ကစၢ်ယံာ်လီၤနီၤ, အသဟီၣ်ဆူၣ်နၤတၢ်တဲဝဲ, အဂၤတမံၤခီဒီး အိၣ်ပၠးလၢလ့ပူၤညါန့ၣ်ဒုး အအါလီၤတံၢ်ဒိၣ်ဒံး, မ့မ့ၢ်လၢတဝီပူၤမုၢ်ဆါခီဒီး ဘၣ်သ့ၣ်သ့ၣ်ကစၢ်တကဲးမး အတၢ်အိၣ်လၢလ့ပူၤဒၢပှၢ်ကျါယါန့ၣ်နီၤဒီး အအါ, စီၤသ့ၣ်မံဂဲၤပျုၢ်ဖးန့ၣ်, နဘၣ်ဆၣ်သနာ်က့န့ၣ်, နတီၢ်မၤဒၢၣ်ဝဲဖုသးပှၢ်န့ၣ် တၢ်တဲဝဲဖုသးပှၢ်န့ၣ် အတၢ်ဆီၣ်ဝဲစီၤသ့ၣ်မံလီၤ, ဘၣ်ဆၣ်သနာ်က့န့ၣ်ဒီး, ဖုသးပှၢ်ဒုးတကိးပသူဒ်သိးလၢသွံၣ်လီၤပှီၤယူၤလိတအိၣ်ဘၣ်, အစီၤသ့ၣ်မံန့ၣ် မၤဒၢၣ် မၤဒၢၣ်ဖုသးပှၢ်န့ၣ်တဘျီဖိနၤ, လၢထးတဖၣ်နီၤ, လၢကျဲလၢအဟဲလီၤဝဲတဖၣ်န့ၣ်, အတၢ်တဲဝဲလၢာ်န့ၣ် တရုနၤညါမးသရုရုနၤ, အိ စီၤသ့ၣ်မံန့ၣ် ပတုာ်ရီယၤ, တဘျီဖိန့ၣ် ဖုသးပှၢ်န့ၣ် ကိးထီၣ်ဝဲစီၤသ့ၣ်မံမဲာ်န့ၣ်, တၢ်တဲအီၤဖုလံ, ကဆီဒူန့ၣ်ကွၢ်အိၣ်လီၤ တၢ်တဲအီၤဖုတဲ, ခိးခိးလၢဖုမိၢ်ပှၢ်ဟဲက့ၤတုၤ ခိးခိးလၢဖုမိၢ်ပှၢ်ဟဲက့ၤတုၤနၤ တဘျီဖိန့ၣ် တၢ်ပၢၢ်ထီၣ်ဝဲန့ၣ် ပၢၢ်ထီၣ်ဝဲလၢတခွံ လၢခွံတခွံဖးဒိၣ်တဘိနၤဧၢ, နတၢ်ပၢၢ်ထီၣ်ဝဲလၢတခွံဖးဒိၣ်တဘိန့ၣ်, ဝ့ၢ်, အကိာ်ပူၤန့ၣ် ဟဲက့ၤအံၣ်သံဒီးကဆီတဒုနၤ, အလဲၤဃုအီၣ်ဆူၣ်အဆါသၢ, အဟဲက့ၤထံၣ်ဝဲလၢပှၤကူပှၤကညီဟဲတၢ်မၤဒၢးဒ်န့ၣ်, ခွံဘိန့ၣ် တၢ်တခွံဖးဒိၣ်သ့မးနီၤ, ပှၤကိးလၢတခူသ့သ့ ပှၤကိးလၢခွံသ့သ့လီၤနီၤ, ကီၤလၤဝါဒ်ကမၤလၢ Godzilla သ့ၣ်ညါက့ၤဘၣ်. နတဘျီန့ၣ် ပှၤတဲတသ့လၢၤဘၣ်. အတၢ်ပာ်လီၤယဲကဆီဒုန့ၣ်ဘၣ်. ကၠီလီၤယဲကဆီဒုန့ၣ် ဝ့ၢ်တၢ်တဲဝဲကၠီတၢ်ခိၣ်သးခံန့ၣ် အတၢ်ဖးအုးသနၤကြၢးဒီး တဘျီန့ၣ် အသုသ့ၣ်န့ၣ် ဝ့ၢ်လူၤယီၢ်ညါမး မ့ၢ်စီၤသ့ၣ်မ့ၢ်အတဲတသ့လၢၤဘၣ်, စီၤသ့ၣ်မ့ၢ်ပာ်အံၤတဖျီတဘူဘၣ်. ဒီးဖုဒူကူန့ၣ် ပှ့ၢ်တၢ်တဲဝဲဒီးစီၤအုးအါန့ၣ် ပှၤတၢ်တခူခွံဖးဒိၣ်ဖဲန့ၣ် ယီၢ်ဒ်လီၤဒ်ဖျီလၢကၠီ နတၢ်ပှၤကၠီဝဲက့ၤနၤ တၢ်မိၢ်ပှၢ်ဒိၣ်နၤ, တၢ်ဘံယၤဝဲနၤ, နတခွံဖးဒိၣ်တဘိန့ၣ် အပလိၣ်ထီၣ်ဝဲသးလၢ ပၢ်ပိာ်ခွါကနၣ်ဝဲတဂၤနၤ. အအတၢ်လိၣ်ထီၣ်ဝဲသးလၢပၢ်ပိာ်ခွါကနၣ်ဝဲတဂၤန့ၣ် ပှၤတၢ်တဲဝဲအလိၤန့ၣ် အိၣ်ညါမးတကဘျံး တကဘျံး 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 ကၢ်သိးဒီးခွံယၤမ့ၢ်ဂုၤယၤ ကအိၣ်ဒၣ်ကဘျံးန့ၣ် အဘျီန့ၣ်ဟဲက့ၤဂီၤလၢဖုသးပှၢ်အီၤနၤ, ဟဲက့ၤဂီၤလၢဖုသးပှၢ်အီၤန့ၣ် ဝံၤဂၢၢ်ထီၣ်ဝဲဖုသးပှၢ်လံ. အအတၢ်တဲဝဲတုၤလၢဝံၤဂၢၢ်ထီၣ်ဝဲဖုသးပှၢ်တဘံယၤဖိလီၤဒ်န့ၣ် နတဲတသ့လၢၤဘၣ်. ဖုသးပှၢ်န့ၣ် အပၢ်ဂၢၢ်ထီၣ်န့ၣ် ပှၤတဘျီန့ၣ် တၢ်ပိာ်ခွါန့ၣ် ပဝးလီၤဝဲလၢအပူၤနၤ, အသုသ့ၣ်န့ၣ်လီၤကမၢကမၣ်ထံၣ်ဘၣ်တၢ်ကဲနီတဘျီဘၣ်နၤဧၢ. အဖုသးပှၢ်တၢ်တဲဝဲအသးဟဲက့ၤလၢအအိၣ်နၤဧၢ. ဘၣ်မနုၤအဃိလၢအကစၢ်န့ၣ် တၢ်တဲဝဲ အမ့ၢ်အိၣ်လၢအကစၢ်န့ၣ် ပှၤမၤအီၤတသံဘၣ်. လၢအသးဟီဒုးအတၢ်ဟဲက့ၤဝးလီၤလၢအအိၣ် ဒ်သိးဒီးအသးလၢအကစၢ်အကၠိအကမီၤယါန့ၣ်အသးနီၤ, မ့ၢ်တဲလၢအလၢာ်ခီဒုးအကစၢ်မိၢ်ပှၢ်ယါန့ၣ် အတဘျီန့ၣ်တဲတသ့လၢၤဘၣ်. နတၢ်တုၤလၢတၢ်ပိာ်ခွါတဂၤန့ၣ် ပဝးလီၤဝဲလၢအပူၤန့ၣ် ကဲထီၣ်က့ၤဝဲတဂၤဃီနၤ, လၢကဲထီၣ်တဂၤဃီန့ၣ် ပှၤဖုသးပှၢ်န့ၣ်နၤယါဧၢ တဘျီညါန့ၣ် နဖုမိၢ်ပှၢ်ဟဲက့ၤတုၤလံ, ကဲ, သုဘၣ်သးမၤဒ်လဲၣ်, ဟဲလီၤ. ဝ့ၢ်ဖုသးပှၢ်န့ၣ် ပှၤကိးပာ်သိထီၣ်န့ၣ် ဝ့ၢ်ဝးဃီတဘျီန့ၣ် ဝ့ၢ်မၤဒၢၣ်ဝဲစီၤသ့ၣ်မ့န့ၣ် တၢ်မၤဒၢၣ်ဝဲစီၤသ့ၣ်မ့န့ၣ် တၢ်တဲဝဲစီၤသ့ၣ်မ့တဘျီညါ စီၤသ့ၣ်မ့ဘၣ်တၢ်နၤဧၢ, စီၤသ့ၣ်မ့ပ့ၢ်နၤ ညွဲ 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 ညွဲနၤ, ပှၤစီၤသ့ၣ်မ့ပ့ၢ်ဒီးပ့ၢ် ပ့ၢ်ဒီးပ့ၢ်နၤ ပှၤဖးပျဲၢ်လူၤမှံပာ်တၢ်ထီၣ်လၢ တၢ်လၢလ့ကပၤ ထီၣ်လၢလ့ကပၤခံဂၤန့ၣ် လီၤလီၤလၢဟီၣ်ခိၣ်လီၤ လီၤလၢဟီၣ်ခိၣ်လီၤလီၤ. နတပျ့ၤ တပျ့ၤတပျ့ၤဝဲန့ၣ် ပှၤတၢ်ဆၢကတီၢ်န့ၣ် တ့ၢ်တၢ်မၤပနံး 20 30 လီၤန့ၣ် ဖုဒူကူန့ၣ် တၢ်တဲဝဲပှၤဖးပျဲၢ်ကွၢ်ဝဲလိၤညါလၢၤဘၣ်. ဘၣ်ဒီးပှၤသးပှၢ်တဂၤဒုးမ့ၢ်ဝဲခူကစၢ်ကီၢ်ကစၢ်လၢအိၣ်ဒီးတၢ်ကၠိတၢ်ကမီၤဖးဆူၣ်လၢလိာ်ကဲထီၣ်တၢ်လိာ်ကဲထီၣ်အသးသ့လၢတၢ်ဒိၣ်တၢ်ထီယါန့ၣ် နတပ့ၢ်ဘၣ်. အကၠိမီၤယါမၤကလီကလးမၤတသ့ဘၣ်နၤ, ဘၣ်ဘှီလီၤ. တၢ်ခွံဖးဒိၣ်တခူဖးဒိၣ်မၤတပှၢ်တၢၢ်ကဲထီၣ်လၢပှၤကညီက့ၤဝးလီၤဝဲလၢအပူၤသ့ယါန့ၣ်ဒုး မၤဘၣ်မၤဘၣ်. တၢ်ဖုဒူကူန့ၣ် တၢ်တဲဝဲပှၤတဘျီန့ၣ် ဖးပျဲၢ်ကွၢ်ဝဲန့ၣ် ယၤခီယၤခီ ဖုသးပှၢ်ဒုးကွၢ်လၢမ့ၢ်အိၣ်ဂၢၢ်တထံၣ်ကယါတထံၣ်နၤ. တဘျီန့ၣ်ဆ့ဝဲဒၣ်ကျိဖးထီကျါန့ၣ် မ့မ့ၢ်လၢဒၢးပူၤန့ၣ် ပှၤတၢ်ဖံသးပှၢ်န့ၣ် တၢ်ကနီၤနီၤကစုာ်စုာ်အံၤလီၤ. နတၢ်ပအိၣ်သီသီဒီးလၢာ်သီဒီးလ့ပိာ်ဖးသဲၣ်ဖးသီန့ၣ် ဖုဒူကူန့ၣ်ကွၢ် ဆ့ထီၣ်ဒီးကျိန့ၣ် ဆ့ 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 တဘံၣ်အဖိနၤ ပှၤစီၤသ့ၣ်မ့ၢ်န့ၣ် ပ့ၤ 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 လၢဟဲက့ၤလီၤဝဲလၢဟီၣ်ခိၣ်လိၤန့ၣ်, လၢဟဲက့ၤလီၤလၢဟီၣ်ခိၣ်လိၤန့ၣ် ဖုသးပှၢ်န့ၣ် လီၤလၢဟီၣ်ခိၣ်လိၤက့ၤလီၤ. ဝ့ၢ်လူၤမၤဒၢၣ်ဝဲစီၤသ့ၣ်မ့ၢ် စီၤသ့ၣ်မ့ၢ်မၤဒၢၣ်နာ်က့ၤအီၤ ကးဃဲဘၣ်မ့ၢ်ပျံၤတၢ်အူတၢ်ပီ မ့ၢ်ပျံၤဧါ မ့ၢ်မနုၤလဲၣ်သ့ၣ်ညါဘၣ်နၤ တၢ်ဖျိးလီၤမးလၢကၠီ နဖုဒူကူအတၢ်နာ်က့ၤန့ၣ် တၢ်တဲဝဲတသူဝဲလၢၤဘၣ်နၤဧၢ, ပှၤမၤဒၢၣ်အီၤလီၤ. အစီၤသ့ၣ်မ့ၢ်န့ၣ် တၢ်အိၣ်ခီဖျိလၢအိၣ်ဒီးကသံၣ်ဂ့ၤကသံၣ်ဝါအဃိဒီး အတၢ်ထ့အီၤက့ၤလီၤ. မ့ၢ်ဘၣ်ဒီးတၢ်မ့ၢ်တအိၣ်နီတမံၤဘၣ် အိၣ်ထဲန့ၣ်သးမံညီတခါဒီး အတၢ်ကဘၣ်အီၤပှၤတက့ၢ်နီၤ. လၢကိာ်ဘိလိၤနာ်က့ၤဒီး လံာ်တၢ်ဂ့ၤတၢ်ဝါယံာ်လီၤ တၢ်တဲဝဲ. ပှၤဖုဒူကူန့ၣ်ကွၢ်ကွၢ်လၢတဘျီဖိန့ၣ်, ဘၣ်ဒီးစီၤသ့ၣ်မ့ၢ်န့ၣ် တၢ်ကဘှံးအသးကန့ၣ်ယၤသု အဖးပျဲၢ်ပ့ၢ်ထီၣ်ဝဲလၢ ထးတပၤလၢသ့ၣ်ဂံၢ်လိၤန့ၣ် ဖုသးပှၢ်ဖီၣ်ချုးဆီ ဖုသးပှၢ်ဖီၣ်ချုးဆီန့ၣ်န့ၣ် ပှၤ နတၢ်ကွၢ်ကွၢ်မ့ၢ်န့ၣ်ဟု surprise motherfucker ဖုသးပှၢ်ထိညါမး စီၤသ့ၣ်မ့ၢ်မဲာ်သးထါ ထါ ထါနၤ, နကပံဧါ နကကျၢၤဧါ, နကကဲမနုၤလဲၣ် နကဒိးလဲၣ် နကအိၣ်ပှဲၤဒုလဲၣ် ဖုသးပှၢ်ထိညါဆွံဖီဖးဖီဖးနၤ, လၢန့ၣ် ကဲလီၤလံ. ဖုဒူကူန့ၣ်ရူၢ်လီၤညါတၢ်အူတၢ်ပီ တဘျီဖိန့ၣ် အူလီၤအူဖးပညိၣ်ဝဲလိၤလိၤခဲန့ၣ် ဖုသးပှၢ်ဒီးပညိၣ်ဝဲလိၤလိၤန့ၣ်, ဖုဒူကူခွဲးလီၤဝဲကျိဖးဒိၣ်တကျိၤန့ၣ် တဘျီဖိန့ၣ် ပဲပျိာ်တီၤပျိာ်ဖးဒိၣ်တကျိၤန့ၣ် ပအိၣ်ဒီးဖဲန့ၣ်တထံၣ်လံနၤဧၢနၤ. တၢ်တုၤလၢကျိပအိၣ်ဒီးဖဲန့ၣ်တထံၣ်န့ၣ် တၢ်တဲဝဲဝ့ၢ်သီၣ်လီၤကလၢာ်ဝဲလၢလ့ပူၤန့ၣ်, နဖုသးပှၢ်လၢထိဝဲစီၤသ့ၣ်မ့ၢ်တၢ်တၢ်ဘၣ်ဝဲချၢခံန့ၣ် ဘၣ်အိၣ်န့ၣ် ဖးပျဲၢ်ကိးပသူညါဧၢ, လီၤတဲာ်ညါ လၢတၢ်ဖီလာ်န့ၣ် လီၤတဲာ်န့ၣ်, စီၤသ့ၣ်မ့ၢ်နာ်က့န့ၣ်လီၤတဲာ်ညါ, စီၤသ့ၣ်မ့ၢ်လီၤတဲာ်လၢအခီၣ်ဆီ, ဖုဒူကူန့ၣ် ပာ်တ့ၢ်လီၤကဒီးကျိချံပှာ်သးန့ၣ်ဃဲ ဃဲဃဲနၤ, ဝဲတဘျီန့ၣ် တၢ်တဲဝဲစီၤသ့ၣ်မ့ၢ်နာ်က့န့ၣ် ဝဲဟီၣ်လၢဖုသးပှၢ်ပူၤန့ၣ် ပှၤတတူၢ်ဆိက့ၤဘၣ်. တၢ်တဲဝဲစီၤသ့ၣ်မ့ၢ်န့ၣ် ဖုသးပှၢ်ခးအီၤဒုး အဖုဒူကူခးအီၤန့ၣ် တၢ်ကျိတကျိၤန့ၣ်ဆူၣ်ဝဲ အတၢ်ဘၣ်လၢတၢ်တဲဝဲပှၤ နဘၣ်ဒိဒုးဘၣ်ဒိညါတကဲးယနၤဧၢ. အဃိန့ၣ် စီၤသ့ၣ်မ့ၢ်တၢ်ခွဲးတၢ်ယာ်လီၤဝ့ၢ် စီၤသ့ၣ်မ့ၢ်ဝၣ်ဃီၤယီၤတၢ်အံၤညါမးမဲာ်သးန့ၣ် ဘျးဘျးဘျး စီၤသ့ၣ်မ့ၢ်မၤဒၢၣ်ဒီးမၤဒၢၣ်မၤဒၢၣ်အါအါတလီၤဆီ ဒီးပှၤလဲၤကျီဝဲဒၣ် နတၢ်တဲဝဲဒၣ် အဝဲ မဲာ်ခိၣ်လၢဃဲးဘၣ်. အတၢ်တဲဝဲမၤဒၢၣ်ဝဲဘၣ်ဆၣ်သနာ်က့န့ၣ် ဖုသးပှၢ်န့ၣ်မဲာ်သးန့ၣ် နံၤကမှံမှံ ဝါ တဘျီန့ၣ်တဲတသ့လၢၤဘၣ် မ့မ့ၢ်လၢ ဖးအုးအန့ၣ် ကွၢ်တၢ်အီပီအီရီၣ်ဟံးဟူပျၢ်ထီခိၣ်ခံဝ့ၤဝီၤလၢာ်ကၠီ တဘ့ၣ်အမိၢ်န့ၣ် မ့မ့ၢ်လၢဖံသးပှၢ်န့ၣ် အကွၢ်ဝဲပှၤမၤဒၢၣ်ဝဲတၢ်ဖုယါန့ၣ် ဘၣ်လၢလုၢ်အကျိၤဒုးကမၤဒီမိၢ်ဒီဝၤယၤသု ဖံသးပှၢ်န့ၣ် တၢ်တဲဝဲပှၢ်ဝဲထးအုးထီၣ်ဝဲဒီးနီၣ်လံၤတူာ်ဝဲန့ၣ်တတူာ်နၤ ထးအုးထီၣ်ဝဲနီၣ်လံၤတူာ်ဝံၤန့ၣ် နဖးပျဲၢ်လဲၤဝးလီၤညါ တီၢ်တုၤတီၢ်တုၤလဲၤတီၢ်ညါမး စီၤသ့ၣ်မ့ၢ်ချၢဃံန့ၣ် ဘၣ်အိၣ် တီၢ်စီၤသ့ၣ်မ့ၢ်ဘၣ်နီတမံၤလိာ် ဖုသးပှၢ်ကွၢ် ဖုဒူကူကွၢ်လၢဒီပုၢ်တဟ့ ဟး လၢအ့တၢ်တီယလံၤဖိယလံၤဖိ အုအါအုအါ မဲာ်ချံမဲာ်ချံ စီၤအုအါပျၢ်ထီၣ်ဝဲအခံန့ၣ် လဲၤကညါထၢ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 လဲၤဝးထီၣ်လၢဒီပုၢ်န့ၣ်န့ၣ် ဖီၣ်တံၢ်ယဲဖိသၣ်န့ၣ် တဘ့ၣ်အဖိန့ၣ် ဖုဒူကူန့ၣ် ရူၢ်ညါတၢ်အူတၢ်ပီ အဒဲလီၤဝဲခိၣ်ထံဖၠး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  ဖျီၣ်လီၤဝဲကိာ်ဘိလိၤဒီးပစီၢ်တဘိ အတဘျီန့ၣ် တၢ်တဲဝဲတဲတသ့လၢၤဘၣ် နဖိသၣ်န့ၣ် လီၤဃံၤအီၤထီခိၣ်လၢချၢဃံဘူၣ် ဒ်သိးမးလၢပှၤမံသိးန့ၣ် အဝဲလၢမၤဝဲကန့ၣ်ဝံၤဒီး ဖံသးပှၢ်န့ၣ် ကွၢ်လီၤခံ ဟဲ သုလဲၤထီၣ်လၢဒီးဝံၤလံဧါ ဖံသးပှၢ်န့ၣ် ဟဲက့ၤစံၣ်တလဲထီၣ်ဝဲဒီးနံၣ်ဘၣ်ဘၣ်န့ၣ် ဟဲက့ၤစံၣ်လၢန့ၣ်ခီတၢ်ဖုဒူကူနာ်က့ ပတံၤလီၤကျိချံပှၤသးဃဲဃဲက့ၤလံ ဖံသးပှၢ်န့ၣ် ဟဲက့ၤညါတီၢ်ယုၢ်တီၢ်ယုၢ်တဘ့ၣ်အဃိန့ၣ် တုၤလၢဖုဒူကူန့ၣ် ပတံၤလီၤကျိချံပှၤသးလိာ်ချံဝံၤန့ၣ် တၢ်ကျိတကျိၤန့ၣ် တဲတသ့လၢၤဘၣ် နတၢ်တီပျိဖးဒိၣ်တံၤလီၤဝဲဘျါအံၤန့ၣ် လွံၢ်ဒူယဲၢ်ဒူနၤ ကွၢ်ဖံသးပှၢ်ဟဲက့ၤညါမးတီၢ်ယုၢ်တီၢ်ယုၢ်ဒီးသ့ၣ်မုၢ်ကုခံဒုးအါ မ့ၢ်ဖံသးပှၢ်ဒုးဘၣ်ဒီးကတမၤဖးဒိၣ်ဒီးဘၣ် နတမၤဖးဒိၣ်ယၤဂ့ၤ ကကမၤဖးဒိၣ်နၤလီၤ ဖံစီၤ အဝဲဖုဒူကူန့ၣ် ပညိၣ်လီၤဝဲကျိလိၤလိၤ ဖံသးပှၢ်န့ၣ် ခိၣ်တိသးန့ၣ် ဟဲက့ၤဘူၣ်ထီၣ်ဘူၣ်ထီၣ်လၢကဟဲက့ၤထီၣ်ဝဲဃီလီၤနၤ ဖုဒူကူန့ၣ် ခိးဝဲလီၤတထံၣ်န့ၣ် ကျိန့ၣ်ပာ်ထီၣ်ကဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်ထီၣ်ဖဲန့ၣ်တထံၣ်န့ၣ် ဝဲ ဘျါအ့ၣ်ခုၣ်လံလူလီၤကလၢၤဝဲလၢလ့ဖဲန့ၣ်တလ့နၤအပူၤန့ၣ် ဝဲတဘျီန့ၣ် ဖုသးပှၢ်န့ၣ် တၢ်တဲဝဲလၢစီၤသ့ၣ်မ့ၢ်နာ်က့ဒီးမၤဒၢၣ်န့ၣ် အဖးပျဲၢ်နၢ်ဟူဝဲလၢ တၢ်ဖံးကိးသီၣ်တဘျီန့ၣ် ပှၢ်ဖုသးပှၢ်န့ၣ်တဲတသ့လၢၤဘၣ် နတၢ်ကယီၤသူနီၢ်ညါမး စီၤသ့ၣ်မ့ၢ်န့ၣ် ကၠီဝဲလၢလၢကဒၢန့ၣ် စီၤသ့ၣ်မ့ၢ်ဖျီညါမးဖဲန့ၣ်တဘူၣ်ဘၣ် ဖုသးပှၢ်န့ၣ် ကိးဂၢၢ်ဒီးတထံၣ်ဝဲလၢ တၢ်ဖံးန့ၣ် ပှၤလၢ်ဝဲလီၤတီၢ်အီထီခိၣ်လၢချၢဃံဒီး ကိးညါမးတၢ်ဖံး ဟဲက့ၤစံၣ်ညါမးထၢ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 န့ၣ် နတဘျီန့ၣ် ပှၢ်ဖုဒူကူန့ၣ် တၢ်တဲအီၤ ယလံၤဖိ ယလံၤဖိ ယီၤဒီးဖိသၣ်တဂၤဒံး ဖးအုးအတၢ်မၤအါနၤ ပပဲထီၣ်ဝဲဖိသၣ်န့ၣ်လၢချၢဃံန့ၣ်ဘၣ် ပဲထီၣ်ဝဲဝံၤန့ၣ် တၢ်တဲဝဲဘျိၣ်တဘျီဃီက့ၤလီၤ ဖုဒူကူန့ၣ် ဟဲက့ၤစံၣ်ညါမးကးကၢကးကၢတၢ်ကစၢ်သးပှၢ်လီၤ တဖျဲၣ်တချ့ဒ်သိးလၢ ညါဘီၣ်ခါမး တဘျီန့ၣ် အဝဲပတံၤလီၤဒီးကျိချံပှၤသးန့ၣ်ခီ အတခီတခီန့ၣ် ပှၢ်ပတံၤလီၤဝဲဃဲ ဃဲန့ၣ် စီၤသ့ၣ်မ့ၢ်ခီန့ၣ် တၢ်တဲဝဲပှၢ်ယီၢ်ဝဲလၢလၢကဒၢန့ၣ် ဖးပျဲၢ်ဖျီတဘူၣ်ဘၣ်န့ၣ် ဟဲက့ၤညါတၢ်တီၢ်ယုၢ်တီၢ်ယုၢ်တီၢ်ယုၢ်န့ၣ် ဖုသးပှၢ်န့ၣ် ကိးပသူညါတၢ်ဖံးဧၢ ဂၢၢ်ထၢ လၢန့ၣ်ခီ ဖံသးပှၢ်ဒီးခိၣ်သးဃံဒီး တၢ်တဲဝဲလီၤလဲသွါဒီး ခိၣ်နူာ်ပာ်အုးမတၤပုၢ်တသံဘၣ်ဒ်လၢခံဝဲယဲ တုၤလၢဖံသးပှၢ်န့ၣ်သံန့ၣ် နီၢ်တၢ်တၢ်ကဲဝဲခူကစၢ်ကီၢ်ကစၢ်ညါဘျီဒုး သံလီၤဒုးတၢ်တဲဝဲအကၠိၣ်တအိၣ်တ့ၢ်ဘၣ် လိၣ်ထီၣ်သးလၢပှၤကညီနာ်က့ တဘျီန့ၣ်ဒ်သိးလၢ ဖံသးပှၢ်န့ၣ် အသွံၣ်န့ၣ် တၢ်တဲဝဲတမ့ၢ်ဒ်သိးလၢပှၤသွံၣ်ဂီၤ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  ဒ်သိးပှၤကူပှၤကညီသွံၣ်ဘၣ်န့ၣ် အသွံၣ်န့ၣ်အိၣ်ညါမးသူသးသူဒုးလီၤ တဘ့ၣ်အဖိန့ၣ် ဖံသးပှၢ်န့ၣ် ထီၣ်ဆိၣ်တဘျီဃီလီၤနၤဧၢ အဝဲထီၣ်ဆိၣ်လီၤဒုး ပှၢ်ဆိၣ်လီၤန့ၣ် ပှၢ်တဲတသ့လၢၤဘၣ် နတဲတၢ်ညါမး ကြီကြးကြီကြးတလီၤဆီဒီး လီခီဝါကဲလီၤတဲာ်သဲးဖးက့ၤဘၣ် ပဲလီၤဒ်န့ၣ် နတဘ့ၣ်အဖိဒီးအဝဲလီၤကမူၣ် လီၤကမူၣ် လီၤကမူၣ် လီၤကမူၣ်န့ၣ် တဘ့ၣ်အဖိဒီးကလံၤန့ၣ်ဟဲအိၣ်ညါကသုကသုဒီး အဝဲဒ် ဒ် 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 ဒ်သိးဒီးတၢ်ကမှံဒ်ဝဲအသိးန့ၣ် နမ့မ့ၢ်လၢစီၤသ့ၣ်မ့ၢ်န့ၣ် ဟဲက့ၤတုၤကွၢ်ဒၣ်ဖုဒူကူဘျိၣ်လၢန့ၣ် ဖျိတဘူၣ်လံဒီး အက့ၤလူၤဝဲအဖုန့ၣ် တၢ်တဲဝဲလၢဖံသးပှၢ်သံဘျီဃီန့ၣ် ဒ်သိးဖဲန့ၣ် တၢ်လီၢ်တၢ်ကျဲရဲၣ်တဲတသ့လၢၤဘၣ် နတၢ်ဆီတလဲသးလၢာ်ကၠီနၤဧၢ, ဒ်သိးလၢတၢ်ဃံတၢ်လၤတရၢန့ၣ် လီၤမၢ်ယါကဒၢဒၢ ကဒၢဒၢ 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 အိၣ်ဝဲလ့ကျါလၢာ်ကျါလ့ကျါဝဲဒ်န့ၣ် တၢ်ဘ့ၣ်အဖိလီၤနၤဧၢ, နသုသ့ၣ်န့ၣ် ဟဲက့ၤ ဟဲက့ၤ တၢ်တဲဝဲဟဲက့ၤန့ၣ် ပူၤကထွဲတၢ်လၢလ့ချၢန့ၣ်နၤဧၢနီၤ, ဟဲက့ၤန့ၣ် တလၢက့ၤဝဲဒၣ်ဖဲန့ၣ် ယီၢ်တံၢ်ဝဲဒၣ်တၢ်ပိာ်မုၣ်တဂၤဃီလၢကျဲဂၤန့ၣ်, နလၢစီၤသ့ၣ်မ့ၢ်ယီၢ်တံၢ်အမဲာ်သးဂၤန့ၣ်, ဟဲက့ၤဝဲန့ၣ်တလၢလံ, ဘူးကထွဲတၢ်လၢလ့ချၢလံ, လၢတၢ်လီၢ်ခံဃီဒီး, ဖုသးပှၢ်န့ၣ်တုၤလၢဖံသးပှၢ်ဘှ့ၣ်ဝဲလၢာ်တဘျီန့ၣ်, ဖးပျဲၢ်ကိးပာ်သူဒီးဝဲကလုၢ်ဖးဒိၣ်န့ၣ် ဖုဒိၣ်ကိၢ်, တဘျီန့ၣ်တဲတသ့လၢၤဘၣ် တၢ်မိၢ်ပှၢ်န့ၣ် တၢ်ကဲဝဲမိၢ်ပှၢ်နီတဘျီဝဲလီၤ. နတၢ်ပကဲထီၣ်ဝဲလၢတခွံဖးဒိၣ်တဘိန့ၣ်, ဝ့ၢ်ဟဲလိၤလၢနသုသ့ၣ်န့ၣ် တၢ်တဲဝဲဟဲစံၣ်ညါမးတထံၣ်န့ၣ် လ့ဟူးညါမး တီရူၤတီရူၤ ဝ့ၢ်ဒၣ်မဲာ်တဘိန့ၣ် ခွံခွါ အမဲာ်လါလီၢ်ခံဘိန့ၣ်လီၤ. တမ့ၢ်လၢအမဲာ်လါတၢ်အိၣ်ဒီးအခိၣ်သးခံခံဖျၢၣ်ခါန့ၣ်ဘၣ်. သုဆိကမိၣ်ကမၣ်ဖု, အမဲာ်ဖးထီတဘိန့ၣ် ဝ့ၢ်ပာ်ထံၣ်န့ၣ် လၢာ်လီၤရံၤလ့လီၤရံၤ ဝ့ၢ်လ့တလ့န့ၣ် ဟူးညါမးဒီဒီလ့န့ၣ် နတၢ်တဘျီန့ၣ် ပှၤတခွံဖးဒိၣ်ဘိန့ၣ် ဟဲလူၤ ဘူးကတုၤဃီတၢ်, အတဘျီန့ၣ်သုသ့ၣ်န့ၣ် ပထွဲဒီးတုၤသဝါတၢ် နခွံဖးဒိၣ်ဘိန့ၣ် တုၤလၢဟဲထီၣ်ဝဲတုၤတဘျီန့ၣ် ဝ့ၢ်ဂဲၤပျုၢ်တန့ၣ်, နကွၢ်မၤသးဒ်လီၤ, လ့ဒီလ့န့ၣ် လီၤပှီၤလၢာ်ကျါ, မ့ၢ်သ့ၣ်ဒိၣ်ထဲလဲၣ်ဝၣ်ဒိၣ်ထဲလဲၣ်တသ့ၣ်ညါဘၣ်. နတုၤလၢလ့လီၤပှီၤတဘျီန့ၣ်, နပှၤ နတဘျီဘျီန့ၣ်ဒီး တၢ်သုသ့ၣ်န့ၣ် တၢ်ပာ်အအိၣ်ခူသူၣ်, အိၣ်ခူသူၣ်န့ၣ် တအိၣ်ခူသူၣ်ဒုးစ့ၢ်တပ့ၤဘၣ်. နတၢ်တအိၣ်ခူသူၣ်ဘၣ်ဒုးတလိၣ်ညါဘၣ် နလ့န့ၣ်လီၤရံၤ, လၢာ်န့ၣ်လီၤရံၤ ညါမးကူကျါကူကျါ ဝ့ၢ်သ့ၣ်ကၤဝၤကၤန့ၣ်, အတခွံဖးဒိၣ်တဘိန့ၣ် ဝ့ၢ်ဂဲၤပျုၢ်တၢ်ဒုးတၢ်တဲဝဲလၢလုၢ်ကျိာ်ဒုး ကဂဲၤညီဝဲလၢအဂံၢ်အဘါလၢာ်ကန့ၣ်ဧါသၢ နတၢ်တဘျီန့ၣ်, လၢမူခိၣ်န့ၣ်, မုၢ်န့ၣ်ခံးလီၤညါမးအအု, အအုန ပှၤ နတခွံတဘိန့ၣ် ဂဲၤပျုၢ်ကိးပာ်သူတဘျီဖိန့ၣ်, လၢတၢ်ဖးဖီန့ၣ်, တၢ်အိၣ်က့ၤခံယုၢ်, ခံယုၢ်နၤဒ်သိးမးလၢလါကပီၤလီၤက့ၤလၢဟီၣ်ခိၣ်န့ၣ်, အတဘျီန့ၣ် မ့မ့ၢ်လၢဖုဒူကူန့ၣ် ပဒူၣ်ပဒ့ၣ်တၢ်ရူးတၢ်အူတၢ်ပီလံ နပရူးထီၣ်ဝဲ, ရူးထီၣ်ဝဲအူလီၤဝဲဖဲန့ၣ်, အကပိာ်ကပၤန့ၣ် အူဖးအူဖးနၤ, အအူလီၤဝဲဒီတဒၢလီၤသးက့ၤလီၤ. နပကွၢ်ဃီၤဝဲဒၣ်ဖးအုးအမဲာ်န့ၣ် ကဲတၢ်တဲအီၤယလံၤဖိဧၢ, က့ၤထွဲဒၣ်လၢပှၢ်တဘ့ၣ်အပူၤန့ၣ် မံတ့ၢ်တဂ့ၤ, မံတ့ၢ်တဂ့ၤ, ထွဲဒၣ်န့ၣ်က့ၤ က့ၤအီၤတလိၣ်ကွၢ်လီၤလီၤခံဘၣ်ဖုဒဲး, တၢ်မ့ၢ်ကဲထီၣ်သးဒီးပှၤတမံၤဂ့ၤတမံၤန့ၣ် ဝဲပကခိးတြီဆၢ နဲနကဘၣ်က့ၤ, နတက့ၤဘၣ်ဒီး ဃုကပကသံတ့ၢ်ဖဲပှၢ်တဘ့ၣ်အပူၤလီၤ. အဖးအုးအနာ်က့န့ၣ်, တၢ်တဲဝဲဖုဒူကူမၢလီၤဒီး, မၤတဘၣ်ဘၣ်. နပှၢ်တဘျီဘျီန့ၣ် နပှၢ်တၢ်ဖုဒူကူန့ၣ် ခးထီၣ်ဝဲကလုၢ်န့ၣ် က့ၤယလံၤဖိ က့ၤဝံက့ၤပှၤဖိတဂၤန့ၣ် နတက့ၤဝံဘၣ်ဒီးကသံ. ဖုဒူကူသ့ၣ်ညါဝဲလၢပှၢ်, နတၢ်လီၢ်ဝဲအကစၢ်လၢတၢ်တခွံဖးဒိၣ်ဝဲဒီး, နတၢ်ပမ့ၢ်စံးနာ်က့တပူၤဘၣ် တၢ်မိၢ်ပှၢ်ဒိၣ်ဝဲန့ၣ်, အဂၤတမံၤအီၤဒီး ပကဘၣ်က့ၤတၢ်ဖးယံၤဒီး, အတခွံဖိန့ၣ်, ဂဲၤပျုၢ်ဂဲၤပျုၢ်န့ၣ် အတုၤလၢအဟံၣ်လီၤပှီၤလ့လီၤပှီၤဖဲန့ၣ်ကၠီန့ၣ်, လၢနဖးအုးအနာ်က့က့ၤဖျိတဘူးလံက့ၤဘၣ်. အဝဲတဘျီန့ၣ် ဟဲလီၤညါလၢဖုဒူကူန့ၣ်, ဟဲလၢဖုဒူကူန့ၣ် သ့ၣ်ဖိဝၣ်ဖိဖဲန့ၣ် ဖုဒူကူအိၣ်ဝဲဖဲန့ၣ်တခိၣ်ခံခိၣ်န့ၣ် ပဲဝဲဒၣ်မဲာ်န့ၣ် ဖျိဖီဖီန့ၣ်, ဟဲကွၢ်လီၤညါဖုဒူကူန့ၣ် ဝ့ၢ်မဲာ်သးချံအိၣ်ညါမးဂီၤအု ကလးနၤ, နဖုဒူကူဒီးစီၤသ့ၣ်မ့ၢ်ခီဒုးပှ့ၤ, ယူၢ်လီၤမၤထူၣ်ဖျဲးထံကြီ, တဘျီဖိတခွံဖးဒိၣ်ဝဲန့ၣ်တဲထီၣ်တၢ်လံ, ဖုဒူကူ နၤအံၤနကဲမးတၢ်အၢတၢ်သီလၢယဖီခိၣ်ဒီး တဘျီညါဒီး ယကမၤသံနၤတထံၣ်, ဖုဒူကူတတဲပိာ်တဲအါဘၣ် ဖုဒူကူပညိၣ်ထီၣ်ဝဲလိၤလိၤ, အခိၣ်တိသးဒီးကျိန့ၣ်, တဘျီန့ၣ် တခွံဖးဒိၣ်ဖိန့ၣ်, ဟဲဃီၤညါကီကီန့ၣ်, လဲၤဃီၤဝဲဘူးကတုာ်န့ၣ် ဖုဒူကူပညိၣ်ဝဲတတီ ခိၣ်တိသးဝံၤန့ၣ် ဖုဒူကူခွဲးလီၤဝဲဒီးကျိန့ၣ် ပာ်ထီၣ်ဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပာ်ထီၣ်ဖဲန့ၣ်ထံၣ်န့ၣ်, တၢ်တဲဝဲတခွံဖိန့ၣ် တၢ်တဲဝဲတဆဲးမးခိၣ်သးဃံဖၠါ, ကီၢ်စံလၢ်ကီၢ်ဖးဒိၣ်ဖိန့ၣ်သု, အဝဲတၢ်ဆဲးအခိၣ်သးဃံန့ၣ်, ဖုဒူကူန့ၣ်ဖု, မၤဆၢဖုနၤဧၢ, ပှၤတဘျီန့ၣ်တဲတသ့လၢၤကံဘၣ် နတၢ်လၢန့ၣ်တခီတၢ်တၢ်ပတပျၢ်ဝဲတၢ်သီ နတၢ်လီၤဂာ်မးဒ်သိးလၢကျိဘၣ်အီၤဝၣ်ဘၣ်အီၤတဘၣ်ဝဲအဃဲဘၣ်န့ၣ်, တၢ်တီဖုဒူကူတဲဝဲအလံၤခွါစီၤသ့ၣ်မ့ၢ်န့ၣ် ကဲဖုလံၤဧၢ, တြီဆၢလၢနၤ, ဖုန့ၣ်တံၢ်လီၤဝဲကျိချံပှၤသးဃဲ, ဃဲဃဲဃဲနၤအါ, လိာ်ချံဒုးအိၣ်တ့ၢ်တတိာ်, ဟဲကၠီၣ်တၢ်အံၤတအါတဝၢ်ဘၣ်တၢ်ဟဲ ကၠီၤတၢ်သၢတိာ်လွံၢ်တိာ်ဒီး ဟဲခးတၢ်လၢကျဲတၢ်အိၣ်တ့ၢ်မးခံတိာ်သၢတိာ်ဒီး တဖျၢၣ်လီၤအကတၢၢ်, ဖုဒူကူတခးဝဲလၢ ပှၤဖုဒူကူတခးဝဲလၢၤဘၣ်, တၢ်သ့ၣ်ညါဝဲလၢတၢ်ခးလၢခိၣ်တိသး မးတဘၣ်တနီတမံၤဘၣ်ဒီး, နမ့မ့ၢ်လီၤလၢမိၢ်လံၤမိၢ်ပှၢ်သ့ၣ်လီၤဒီး, ခးတကးဝဲအဃဲဘၣ်. တဘျီန့ၣ်တၢ်တဲဝဲပှၤဖုဒူကူန့ၣ် အးလီၤဝဲလၢစီၤသ့ၣ်မ့ၢ်စုပူၤလီၤန့ၣ်န့ၣ်, တၢ်တဲဝဲပှၤစီၤသ့ၣ်မ့ၢ်တၢ်တၢ်မိၢ်ပှၢ်ဒိၣ်လီၤဒုးအါ နတၢ်ကနၣ်ဝဲတလိၣ်ညါလၢၤဘၣ်. ဘၣ်ဆၣ်သနာ်က့န့ၣ် စီၤသ့ၣ်မ့ၢ်န့ၣ် ကဲဝဲပှၤကညီတဂၤလၢပှၤပ့ၢ်ပှၤချ့, တၢ်ဒ်သိးလၢမုၢ်ခံလီၤယါလီၤဒုး အတၢ်ခွဲးတၢ်ယာ်လီၤက့ၤနၤဧၢ, စီၤသ့ၣ်မ့ၢ်န့ၣ် ဟ့ၣ်လီၤဝဲဒၣ်ဖုဒူကူလၢ အကျိအဝၤထၢၣ်အမီၢ်ဝံၤန့ၣ် တၢ်ဖုဧၢ, အဒုးတမံၤဂ့ၤတမံၤဂ့ၤဒုးဘၣ်ဒီးနကဘၣ်ထွဲဒီးလၢပှၢ်တဘ့ၣ်အပူၤလီၤ. နမ့ၢ်တထွဲဒီးဘၣ်ဒုး အမ့ၢ်တၢ်တဘိဒုးတၢ်ဒိၣ်, နမၤရမၤနကျိမးနခးတကးဝဲအဃဲဘၣ်ဒုး နတလိၣ်ညါဘၣ်. အဟ့ၣ်လီၤဝဲဖုဒူကူဝံၤန့ၣ်, စီၤသ့ၣ်မ့ၢ်န့ၣ် တၢ်တဲဝဲပတဘျံးဂီၤဖဲအလီၢ်ခံန့ၣ်အိၣ်တ့ၢ်က့ၤဒီတဘ့ၣ်လီၤ. ဖးဖးပျဲၢ်ဖီၣ်ဂီၤပျံၤမုၢ်န့ၣ် တခွ့ဂီၤသွါလဲၤသူ ဖုဒူကူကွၢ်ထွဲအခံတဖျါတနၤ တဘ့ၣ်အဃိန့ၣ် စီၤသ့ၣ်မ့ၢ်ကလုၢ်သီၣ်လၢဘၣ်ခီဘၣ်န့ၣ်, လၢသ့ၣ်ကၠီန့ၣ်, ဝံၤဝါဒၣ်စုန့ၣ် ဟဲ ကီၢ်စံလၢတၢ်ဖးဒိၣ် လၢအံၤ လၢအံၤ လၢအံၤ, ဟဲလူၤယၤအံၤန့ၣ်, အဝဲဝံၤဝါဒၣ်စုကိးပသူလၢန့ၣ်တၢ်ဖးဒိၣ်ခွံပှၢ်တခူဖးဒိၣ်လီၤန့ၣ်, နီၢ်အတၢ်ဟံးအီၤန့ၣ်, အကွၢ်ဃီၤဝဲလၢန့ၣ် ပှ့ၤပှၤကညီဝံၤဝါစုလဲၤလူၤတီၤဖိဝဲစီၤသ့ၣ်မ့ၢ်န့ၣ်နၤဧၢ အလဲၤလူၤတီၤဖိဝဲစီၤသ့ၣ်မ့ၢ်လီၤဒ်န့ၣ် မ့မ့ၢ်လၢဖုဒူကူဒုးတၢ်တဟဲလၢအအိၣ်လၢၤဘၣ်. ဖုဒူကူန့ၣ်ပှၤ ကဘၣ်ဖျီၣ်လၢလီၢ်ခံက့ၤလီၤ. နမ့ၢ်တဖျီၣ်လၢလီၢ်ခံဘၣ်ဒီး စ့တပ့ၤဘၣ်. ဒီးဘၣ်ဆၣ်သနာ်က့န့ၣ်ဒီး အဝဲကဖျီၣ်န့ၣ်မ့ၢ်အနၤဒီးသးကိၢ်ဒီးလၢ အလံၤခွါအဂီၢ်နၤ, အတဘျီညါဒုး အတၢ်ဃုထၢကျဲကီက့ၤနၤဧၢ. မ့မ့ၢ်လၢစီၤသ့ၣ်မ့ၢ်ခီဒုး အဝဲန့ၣ် တၢ်တခွံဖးဒိၣ်တခူဖးဒိၣ်ဘၣ်န့ၣ်သု, ဝဲပကိး ပကိးလၢတခွံဖးဒိၣ်လီၤ. ပှၤလၢညါလၢပျၢၤပှၤကိးလၢတခွံဖးဒိၣ်တခွံဝံတခွံနါ, ဒီးပှၤတနီၤနီၤကိးလၢတခူဖးဒိၣ်သ့ၣ်သ့ၣ်, ပှၤကိးလၢတခွံဖးဒိၣ်မး. ကလုာ်ဂၤကိးလီၤဝါတၢ်ဝါဖံးသ့ၣ် ကိးဝဲလၢ Godzilla, ယိၤကိးဝဲလၢ ဆၣ်မရီမရၣ်, ပယီၤကိးဝဲလၢ မ့ၢ်အီၤလဲၤဝံၤလီၤ. တဘျီန့ၣ်တဲတသ့လၢၤဘၣ်. နတၢ်ပှၤတခွံဖးဒိၣ်ဘိန့ၣ်ဒၣ်မဲာ်နလူၤဒဲဝဲစီၤသ့ၣ်မ့ၢ်န့ၣ်, စီၤသ့ၣ်မ့ၢ်စံၣ်မးလဲၤသူ, သူ သူသူနၤလဲၤဝဲကဒၢဒၢ ကဒၢဒၢလၢ ဘၣ်ခီဘၣ်န့ၣ်, မ့မ့ၢ်လၢဖုဒူကူန့ၣ်ကွၢ်ဒီးယၤခီယၤခီဧါ လီၤတူၢ်သံ တၢ်က့ၤညီဘၣ်. အဝဲခးချ့ထီၣ်သးလၢဘၣ်ဘၣ်န့ၣ် ပလူၤပျးဝဲဒၣ်တၢ်ဖးဒိၣ်တခွံဖးဒိၣ်ဝဲန့ၣ်အကျိန့ၣ် သ့ၣ်ဘျ့ဝးဘျ့ဝဲဖဲန့ၣ်, နဖုဒူကူန့ၣ် တၢ်တဲဝဲမ့ၢ်စီၤသ့ၣ်မ့ၢ်အထၢၣ်အမိၢ်အကျိအဝၤသ့ၣ်ညါဘၣ်. နပဝံဘၣ်ဆါအံၤထီၣ်ဝဲလၢချၢဃံန့ၣ် လူၤဝဲထုး ထုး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 နၤပှၤ ဖုဒူကူန့ၣ်လူၤဝဲတခီခီ, ဆိကမိၣ်ဝဲဒၣ်တခီခီပှၤ ယတၢ်အိၣ်မူဒုး နတၢ်လၢညါဘီၣ်ခါလံၤလံၤလံ, တၢ်အူတၢ်ပီလၢအိၣ်ဒီးယၤဒ်တၢ်ပှၤကိးယၤလၢသရၣ်ဖးဒိၣ်ဒီးဂၤညါဒီး ဒီးတၢ်အၢတၢ်သီဒ်ယသ့ၣ်ညါမးဒီးခူကစၢ်ဒီးကီၢ်ကစၢ်ဒ်တၢ်အၢတၢ်သီ ယမၤန့ၢ်နၤဒီးလၢတခွံဖးဒိၣ်တဘိဒ် ဘၣ်မနုၤအဃိလၢယမၤတန့ၢ်ဘၣ်လဲၣ်န့ၣ် ယခးမးလၢအခိၣ်တိသးန့ၣ် ပှၤဆွံနၤ အတဘျီဘျီန့ၣ် ဝဲတဲတသ့လၢၤဘၣ်. အကစၢ်ဒုးတၢ်ဆိကမိၣ်လၢညီက့ၤနၤ, ဘၣ်ဆၣ်သနာ်က့န့ၣ်လူၤဝဲလီၤ. ကွၢ်ထွဲအလံၤခွါခံ, မ့မ့ၢ်လၢအလံၤခွါတၢ်ပှၢ်တၢ်တဲဝဲစံၣ်ဝဲလၢသ့ၣ်တခိၣ်တခိၣ်န့ၣ် တခွ့ဝဲလဲၤသူသူသူန့ၣ်, တခွံဘိန့ၣ်လူၤန့ၣ်, အလူၤဝဲစီၤသ့ၣ်မ့ၢ်တချုးက့ၤဘၣ်. နတၢ်စီၤသ့ၣ်မ့ၢ်ခီဒုးမၤဆဲးအဲၣ်ဝဲဘၣ်ဒီး စီၤသ့ၣ်မ့ၢ်ကဘှီဝဲလၢပှၢ်ယီၤပူၤတပၤညါန့ၣ်သု အနၤလူၤဒီးလူၤ လူၤဒီးလူၤန့ၣ် စီၤသ့ၣ်မ့ၢ်န့ၣ် ပ့ၢ်ညါမးတခိၣ်ဝံၤတခိၣ် သ့ၣ်တခိၣ်ဝံၤတခိၣ်န့ၣ် လဲၤညါမးသူသူတလီၤဆီဒီးသးမံညီတခွ့သ့ၣ်က့ၤဘၣ်. ဝဲတခွ့ဒီးန့ၣ် တၢ်တဲဝဲဖျီၣ်ဖးယံၤညါနၤဧၢ တခိၣ်ဒီးတခိၣ်န့ၣ် ပှၢ်ဖုဒူကူန့ၣ် တၢ်တဲဝဲလူၤဝဲန့ၣ် သီၣ်ကဒၢကဒၢနၤ ပှၢ်မ့မ့ၢ်လၢ ပှၤတဝီဖိလၢဖးအုးအါတဂၤန့ၣ် နတၢ်က့ၤဝံဝဲဒီးဖိသၣ်ဂၤန့ၣ် အဖိသၣ်ဒီးမၤသးနီၢ်ဆံးဒီး တၢ်အိၣ်နံၣ် 10 ဘျဲၣ်လီၤအဃိန့ၣ်ဒီးကိးညါမး လၢန့ၣ်ခီနာ်က့ဒီး ပှၤဆူၣ်ဒီးဂၤညါက့ၤ စီၤဖုအါန့ၣ် က့ၤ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 ဝဲန့ၣ် တၢ်တဲဝဲပှၢ် နဟဲက့ၤစံၣ်မးဝဲလၢတၢ်လၢာ်သူၣ်လၢာ်သးပူၤန့ၣ် တၢ်တအါနၣ်ရံၣ်က့ၤဒီး ဟဲက့ၤဝဲတုၤလၢတဝီပူၤနၤ, ဟဲက့ၤဝဲတုၤလၢတဝီပူၤလၢန့ၣ်ခီဒုး တၢ်ကဲဝဲတၢ်မုာ်ဘၣ်မုာ်ဟါလီၤဝဲန့ၣ် အိၣ်လၢန့ၣ် ပှၤဒူဖိတဝီဖိထံၣ်ဒံးပှၤကတၢၢ်ဧၢ, ဖးအုးအါဟဲက့ၤလံ ဟဲက့ၤဝံဒီးဖိသၣ်တဂၤဧၢ, ပှၤလဲၤကိးဝဲဒၣ်မိၢ်အပၢ်န့ၣ် နတၢ်မိၢ်အပၢ်ဟဲဝဲတုၤတဘျီန့ၣ် ထံၣ်က့ၤဝဲအဖိဖှံကလးဧၢ, အဖိခွါဧၢ, လဲၤကွၢ်ဝဲအဖိခွါတဂၤန့ၣ် ကၢ်အူကၢ်ဘျ့လၢာ်, နတဘျီန့ၣ်ပှၤ ဖးအုးအါကွၢ်ဝဲအါ, ယဖုဒုးမၤတၢ်, နတဲတသ့လၢၤဘၣ်. နတၢ်မၤဝဲပကၠီၣ်တဘိယတၢ်မၤလၢအသု, ပဘ့ၣ်ဒီးက့ၤပကၠီၣ်တဘိနၤ, လၢဘ့ၣ်ဒီးက့ၤပကၠီၣ်တဘိန့ၣ် ဖိသၣ်န့ၣ် ပကၠီၣ်ဒီးမ့ၢ်ရီၣ်န့ၣ်, ကၠီဒီးဃီမ့ၢ်ရီကွၢ်ဒီးဟု, ဟုမိၢ်, ဒီးမိၢ်ယဘၣ်မတၤလီၤ. အမိၢ်ပကွၢ်လၢအမဲာ် အပၢ်ပကွၢ်လၢအမဲာ် ဖိခွါဧၢ, မိၢ်ပၢ်သးသဲၣ်ဖးလၢနဃိမး. အတၢ်ဟီသးပှၢ်လီၤ, နတဖးအုၣ်အါတကွၢ်, အပၢ်ဟဲဒဲအချၢဃံဖဲဖဲဖဲ ဒီးဖိခွါ, ဒီးနဖုမး, ဒီးစီၤသ့ၣ်မ့ၢ်မး, နဲၣ်ဃီဝဲစုလၢပှၢ်ပူၤတဖၣ်န့ၣ်, နတဝီသးပှၢ်ဃီမၤတဘၣ်ဒီး, အဝဲမ့မ့ၢ်လၢမုၢ်ဂၤဒီးဖါတံၢ်ဟံးအန့ၣ်, ဒီးအဖိခွါတၢ်တၢ်ပှၤလဲၤဃုဝဲလၢပှၢ်ဖဲန့ၣ် တၢ်နံၤပှဲၤန့ၣ်သီပှဲၤန့ၣ် အသုသ့ၣ်ခီပၤတဒုးထံၣ်အီၤဧါ. မ့မ့ၢ်လၢဖုဒူကူဒီးစီၤသ့ၣ်မ့ၢ်န့ၣ် တၢ်တဲဝဲပှၢ်သုသ့ၣ်လဲၤဝးလီၤဝဲဖဲန့ၣ်တၢ်လီၢ်တတီၤန့ၣ် တတီၤဖိလီၤလၢအသုသ့ၣ်ဂီၢ်န့ၣ် ဘၣ်ဆၣ်သနာ်က့ဒုး လၢဒူလၢၢ်ခိၣ်လၢသုသ့ၣ်ခီဒုး ဘၣ်လၢထီၣ်ဘးလၢခံသီသၢသီလံနၤဧၢနီၤ. အန့ၣ်မးန့ၣ် လဲၤဝဲတတီၤဖိလီၤ မ့ၢ်တလဲၤမံတ့ၢ်နီၤဆါဘၣ် မ့ၢ်လဲၤမံတ့ၢ်ဒုး တၢ်တဲဝဲကထီၣ်ဘးလၢအနွံလါလါန့ၣ်, အတၢ်ထီၣ်ဘးတဘျုးသီညါဒီး, လၢန့ၣ်ခီဒုး ဖိသၣ်ဖိတဂၤဒုး တၢ်တဲဝဲလီၤမၢ်တဘျုးလါသီနာ်က့န့ၣ်နီၤ အခူကစၢ်ပှၤကစၢ်ကွၢ်ထွဲအီၤခါဒုး တၢ်တဲဝဲတၢ်ကဟ့ၣ်အီၤဒီးတၢ်အီၣ်တၢ်အီသ့ဘၣ်ဒီး ကဲဘၣ်သးဟဲက့ၤလုၢ်ဘုၣ်ဒိၣ်ထီၣ်ဝဲဒ်န့ၣ်အသိး, ဒိးဝဲလၢမ့ၢ်လုၢ်ဘုၣ်ဒိၣ်ထီၣ်ဝဲဒီး ကသူအီၤဝဲကဆၢၣ်သၢအီၤဝဲဒ်န့ၣ်မး. နတဘျီန့ၣ် မ့မ့ၢ်ဒီးလၢ စီၤသ့ၣ်မ့ၢ်တကပၤန့ၣ် အီနၤတၢ်ခွ့ဒီးတခွ့တခွ့ဒီးလူၤလူၤလူၤလဲၤဝဲကဒၢကဒၢနၤ, အီဖုဒူကူန့ၣ် တၢ်တဲဝဲလူၤတပှၢ်တၢၢ်က့လီၤ. မုၢ်ဟါမ့ၢ်မုၢ်ဂီၤမုၢ်ဝါမုၢ်ဆါသ့ၣ်ညါလၢမး နပကွၢ်ထီၣ်ဝဲလၢမူခိၣ်န့ၣ် တၢ်အၢၣ်အုၣ်ဝဲအုၣ်တယုၢ် လၢဘၣ်ဘၣ်န့ၣ် တၢ်ကျိၤန့ၣ် တၢ်မဲာ်ညါန့ၣ် သီၣ်ညါမးဒီး သ့ၣ်ကးဝးကးတၢ်တၢ်ဖးဒိၣ်တခွံၣ်ဖးဒိၣ်တဘိန့ၣ်ခီဒုး, ပကတဲယၤလဲၣ် ပ့ၢ်ဝဲဒုးပ့ၢ်ဝဲတချ့ဘၣ်, ဘၣ်မနုၤဃိလဲၣ်နီၢ်ဒိၣ်နၤဧၢ နာ်က့ဒုး ပှၤခံးခီအူဝဲဒၣ်ဖဲန့ၣ် ဃီသူဃီဂီၤသ့ၣ်ဒိၣ်ကျိၤသွါချၢၣ်မ့ၢ်သ့ၣ်ညါမး, ဘျ့ကၤဝဲလၢကၠီ နဖုဒူကူန့ၣ်လဲၤခီခီနၤ, လူၤတၢ်ခီခီနၤ, လူၤ, လူၤလူၤလူၤတဘံၣ်အဖိဒီး, ဖုဒူကူန့ၣ်တၢ်တဲဝဲပှၤ, အဝဲကွၢ်ကၠိလၢတၢ်မဲာ်ညါန့ၣ် တၢ်သီၣ်ညါမး ဖျဲးဖျဲး, ဖျဲးဖျဲး ဖျဲးဖျဲးတခါဒီး, ဖုဒူကူန့ၣ်ပတုာ်ရီယၤ, လၢဖုဒူကူကွၢ်ထံဒီးကွၢ်ကွၢ် အဝဲဖုဒူကူန့ၣ် အဝဲထံၣ်ဝဲလၢ တၢ်တဲဝဲဒၣ်ခွံၣ်ဖိဖဲန့ၣ်တဘိနၤ, အဝဲခွံၣ်ဖဲန့ၣ်တဘိန့ၣ် တၢ်တဲဝဲပှၤတၢ်ဒိၣ်ဒုးတဒိၣ်ဘၣ် နီၢ်ဆံးလီၤတၢ်တဲဝဲခွံၣ်တဘိန့ၣ်, အဝဲဒီးခွံၣ်ဖိတဘိန့ၣ် အကဲဝဲခွံၣ်မုၢ်ဆ့ၣ်မုၢ်ဂီၤကန့ၣ်မး အဝဲလီၤတဲာ်ဝဲလၢကပံာ်ကျါနၤဧၢ, အဝဲလီၤတဲာ်ဝဲလၢကပံာ်ကျါလီၤဒီး ပှၤစုကဲဘူးခီၣ်ကဲဘူးနၤဧၢ, စုကဲဘူးခီၣ်ကဲဘူးလီၤဒီး ပှၤထွဲထီၣ်ဝဲတသ့လၢၤဘၣ် ဟူညါမး ဖျဲးဖျဲး, ဖျဲးဖျဲးနၤ, တၢ်လၢကပံာ်ယါမညီ ဒ်သိးဒီးခွံၣ်သ့ၣ် နထံၣ်ဧါ ခွံၣ်သ့ၣ်တခူမ့ၢ်သ့ၣ်ညါဘၣ် မ့ၢ်လီၤတဲာ်လၢကပံာ်ကျါလီၤဒီး တၢ်တဲဝဲမ့ၢ်မ့ၢ်တမ့ၢ်သ့ၣ်ညါဘၣ် ယတကဲဘၣ်မိၤဆိနီတဘျီ အတၢ်မ့ၢ်လီၤတဲာ်လၢကပံာ်ကျါန့ၣ် အသုသ့ၣ်တမ့ၢ်ဒ်သိးထံကျါဘၣ်အဃိန့ၣ် ပီၢ်ဝဲတသ့ဘၣ်. တၢ်လၢခွံၣ်သ့ၣ်တၢ်တရၢန့ၣ် လၢတခူသ့ၣ်န့ၣ် မ့မ့ၢ်လၢထံန့ၣ် မၤဝဲသ့, လၢကပံာ်လီၤဒီး ပှၤတၢ်မၤဝဲတသ့ဘၣ်နၤဧၢ. ဝဲဖုဒူကူန့ၣ်ကွၢ် နကပံာ်တခါအံၤ, ဝဲတၢ်ကပံာ်ခါအံၤ တၢ်ဖးလဲၢ်ဖိညါနၤဧၢ, အခွံၣ်တဘိန့ၣ် ဟူဝဲဖျဲးဖျဲး ဖျဲးဖျဲးဖဲန့ၣ်, အတဘျီန့ၣ် ဒ်သိးမးလၢတၢ်ဟ့ၣ်ဝဲဖုဒူကူအဆဲးတခါယံၤနၤဧၢ, အဖုဒူကူန့ၣ်နီၢ်လီၤဘၣ်ညီသးနၤဧၢ, အ့ၣ်အ့ၣ်သံသူၣ်က့ၤဧၢ, ဘၣ်ဒီးခွံၣ်ဖးဒိၣ်တဘိအံၤ ကမၤညီလၢကပံာ်ဧါနၤ, ဟါ, လိၤညါညီနၤ, တဘျီန့ၣ် ဖုဒူကူန့ၣ် တၢ်တဲဝဲပှၤ, နကဲဝဲပှၤကညီတဂၤလၢကၤတၢ်ဒွးတၢ်ဘၣ်ယံၤနၤဧၢ တဘျီန့ၣ် ဖးပျဲၢ်ရူးဒီးဝဲတၢ်အူတၢ်ပီလံ. ဖးပျဲၢ်ရူးပဒူၣ်ပဒ့ၣ်ဒီးဝဲတၢ်အူတၢ်ပီ တဘျီဖိန့ၣ် ပအူခွဲးခွါလီၤဝဲဒၣ်ဖဲန့ၣ်တဘျီ ဝါ, ကွၢ်ဒီးယၤခီ, ယၤခီလၢအတၢ်အူတၢ်ပီအကၠိန့ၣ် အပှၤတၢ်ပသ့ၣ်ညါဝဲဃၢ်နၤ အတၢ်တဘျီန့ၣ်တၢ်တုၤလၢသ့ၣ်ညါဝဲအဆၢလံန့ၣ် တမၤယံာ်မၤနီၢ်သးလၢၤဘၣ်. ဖုဒူကူန့ၣ်ဝံဒီးဝဲထၢၣ်န့ၣ် တပျ့ၤဝဲချ့ဒိၣ်မ့ၢ်ဒံးအလီၢ်လံနၤဧၢ, ဖးပျဲၢ်လဲၤစံၣ်ညါထၢၣ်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 န့ၣ် လဲၤညါမးသူ သူ သူ သူနၤ ပှၤတဘျီညါစံၣ်ဝဲလၢတဲာ်သးက့ၤလီၤ. လဲၤစံၣ်စံၣ်စံၣ်ဝဲတုၤလၢ တခွံၣ်လူၤဝဲတၢ်ဘူးထီၣ်ဘူးထီၣ်လၢကွၢ်ကၠိဝဲဖျါန့ၣ် ပှၤတၢ်လူၤမၤတၢ်ဂီၤဂၤ ဂီၤဂၤနၤ. ဖုဒူကူန့ၣ်တဲကၠိဝဲအလံၤခွါလံ နဝဲဖုလံၤ, ဝဲဖုလံၤ တဘျံးက့ၤနခိၣ်လၢပၢ်, တဘျံးက့ၤနခိၣ်လၢပၢ်န့ၣ်, ဝဲတၢ်တဲဝဲတၢ်ခွံၣ်တဘိန့ၣ် လဲၤဝဲဖးယံာ်ညါယဲၢ်နၤ, ဖုဒူကူကွၢ်ကၠိဝဲဖျါ, တဘျီန့ၣ်စီၤသ့ၣ်မ့ၢ်တၢ်အဖုဒၣ်ကစၢ်မး, ကဲဝဲဒၣ်တၢ်စီၤသ့ၣ်မ့ၢ်ခီဒုး လိၣ်ထီၣ်ဝဲသးလၢနခီဒၣ်ပှၤဂၤပှၤကူပှၤကညီဝဲနဘျီလီၤ, သးမံညီဖးဒိၣ်ဝဲဒီဒုန့ၣ် နဒၣ်နဖုဒၣ်ကစၢ်ဒီး အကဲဝဲအသရၣ်ဒၣ်ကစၢ်ယါန့ၣ်, နၢ်ဟူဝဲအကလုၢ်မး, လၢအဖုန့ၣ်ပှ့ၤဘၣ်မံနၤ, အတဘျီန့ၣ်စီၤသ့ၣ်မ့ၢ်န့ၣ် ပဃးက့ၤလီၢ်ခံန့ၣ် ပဟဲက့ၤမးခံခါဒီးသၢခါလၢနၤ တုၤသဝါနၤ ပကွၢ်ထီၣ်ဝဲအဖုမဲာ်န့ၣ် ကဲဝဲပှၤကညီလီၤ. လၢဟဲက့ၤခါဒီးဖျါဝဲသူသူန့ၣ်, ဟဲက့ၤတုၤလၢဖုခီၣ်ထံးန့ၣ် ပှၤကညီ, ဖု နကိးယၤဘၣ်မလဲၣ်, ယစံၣ်ပူၤယသးဒီး ယဆိကမိၣ်နက့ၤလၢပျုၤလံဒီး အဖုတဲအီၤ ဖုလံၤဧၢ, နဃုလၢကပျၢၤ ဃုလၢကပျၢၤ, ဃုလၢကပျၢၤန့ၣ်, နဃုလၢကပျၢၤန့ၣ် နမၤကွၢ်ခွံတဘိန့ၣ် ကမၤဝဲဒ်န့ၣ်. အီ တၢ်တဲအီၤဖု, တၢ်ကါအံၤန့ၣ် အကဲလီၤသးလၢကပျၢၤအီၤ အကဲလီၤသးလၢကပျၢၤဝဲ တၢ်တဲအီၤဖုစးကွၢ်တထံၣ်, နတဘျီန့ၣ်စီၤသ့ၣ်မ့ၢ်န့ၣ် တၢ်လၢန့ၣ် တခွံတဘိန့ၣ် ဟဲက့ၤလူၤဝဲအီၤန့ၣ်, နတဘျီန့ၣ် စီၤသ့ၣ်မ့ၢ်န့ၣ် ပဲာ်ထီၣ်ဝဲသူ ပှၤပဲာ်ထီၣ်ဝဲန့ၣ်သ့ၣ်လၢဟူပြဲး, ဖျိတဘူၣ်လံဒီး, တဘျီအဃိန့ၣ် ဖးပျဲၢ်ကိးပသူလၢ သ့ၣ်ဘါခီတကိးန့ၣ် ခံန့ၣ် လ့ယဲ, ဟဲလူၤယၤ, လူၤယၤအံၤန့ၣ်, တဘျီန့ၣ် ခွံဖးဒိၣ်ဘိန့ၣ် လူၤလံနၤဧၢ, လူၤဒီးလူၤ, လူၤဒီးလူၤနၤ, အတဘျီန့ၣ် စီၤသ့ၣ်မ့ၢ်န့ၣ် ပဲာ်မးသူ သူ သူ သူန့ၣ် တဘျံးဂီၤဝဲခိၣ်လၢ ဘၣ်ခီမးန့ၣ် ပှၤတဘျံး တဘျံး တဘျံးအဃိန့ၣ် တၢ်တဲဝဲတိဝဲလၢတၢ်လီၤပၢၤဖဲန့ၣ်တတီၤ, တိဝဲလၢတၢ်လီၤပၢၤဝဲဒၣ် စီၤသ့ၣ်မ့ၢ်ဒၣ်ကဲဝဲပှၤလၢပှၤဖျဲၣ်အဃိန့ၣ် သ့ၣ်ညါဝဲက့ၤလီၤ တၢ်တဲဝဲဒၣ်နီၤ ပှၤတဘ့ၣ်တဟဲဘၣ်နီတဘျီဘၣ် ဘၣ်ဆၣ်သနာ်က့န့ၣ်, တၢ်တဲဝဲတၢ်ရူးအိၣ်ကဒီးဖဲကပျၢၤဖးဒိၣ်ဖဲန့ၣ်တဖျၢၣ်နၤ, အကပျၢၤဖဲန့ၣ်တဖျၢၣ်န့ၣ် တၢ်တဲဝဲဟဲဝဲတၢ်န့ၣ် တလၢက့ၤပှၤလၢဘၣ်ခီတကပၤန့ၣ် တဘၣ်အိၣ်လံဘၣ် တဘျီန့ၣ်, နစီၤသ့ၣ်မ့ၢ်န့ၣ် လဲၤအိၣ်ဝဲလၢသ့ၣ်ဒ့ဖဲန့ၣ်တဒ့နၤခိၣ်န့ၣ်, ပှၤတၢ်တဲဝဲစီၤသ့ၣ်မ့ၢ်န့ၣ် မိၢ်ပှၢ်ဒ်တပရဲတၢ်ဘၣ်. ဘၣ်ဆၣ်သနာ်က့န့ၣ် လဲၤအိၣ်ဝဲလၢသ့ၣ်ဒ့တဒ့နၤခိၣ်န့ၣ် ပှၤအိၣ်ညါမးသ့ၣ်ဒ့တဒ့န့ၣ် ပံတနံၤဖိ, စီၤသ့ၣ်မ့ၢ်န့ၣ် ဟူဝဲတီၤယုၢ် တီၤယုၢ်နၤ ပှၤဖုသးပှၢ်လၢကဲထီၣ်ဝဲဒၣ်လၢတခွံဖးဒိၣ်ဖိန့ၣ်သၢ အဝဲလဲၤလူၤ, လဲၤလူၤဝဲတဘျီဖိလီၤဒီး, လဲၤလူၤဝဲတဘျီဖိန့ၣ် တုၤလၢအဝဲတိဝဲလၢတၢ်လီၢ်လၢကပံာ်တတီၤလီၤဒီး ဖုသးပှၢ်န့ၣ် နီၢ်တခွံဖးဒိၣ်ဖိန့ၣ်အိၣ်ပတုာ်ထီၣ်, စီၤသ့ၣ်မ့ၢ်မၤဟူသးယီၤယုၢ် ယီၤယုၢ်နၤ, ဟဲလူၤသၢ, ဟဲလူၤတထံၣ်ဧဲ ဖုသးပှၢ်န့ၣ် ကွၢ်တၢ်လၢပှၤဂံၢ်တၢ်က့ၤနၤဧၢ, လၢလံလၢကျိာ်န့ၣ် ဘၣ်ဒီးပှၤဂံၢ်တၢ်က့ၤနၤ, တဘျီဖိန့ၣ် ဖးပျဲၢ်ကိးပသူဒီးန့ၣ် ပှ့ၤတခွံဖးဒိၣ်ဖိန့ၣ် ပဝၢ်လီၤဝဲလၢကပျၢၤပူၤန့ၣ်, နတၢ်ပလူၤခံးခူၣ်ဝဲဒၣ်စီၤသ့ၣ်မ့ၢ်နၤ, အလူၤခံးခူၣ်ဝဲဒၣ်စီၤသ့ၣ်မ့ၢ်န့ၣ် တဲတသ့လၢၤဘၣ်, တၢ်စီၤသ့ၣ်မ့ၢ်ခီဒုးကဲဝဲတၢ်လၢအဖှံကမီၤ, တၢ်သးမံညီၤသူဒုးဖှံဝဲသၢ ဖးပျဲၢ်ပဲာ်ဝဲလၢသ့ၣ်အဒ့လၢန့ၣ်တဆဲးဆဲးနၤ, ဝဲဝဲလဲၤဝဲတၢ်တီၤန့ၣ် တၢ်တဲဝဲကပံာ်န့ၣ်ယီၤထီၣ်, ယီၤထီၣ် သ့ၣ်နာ်က့န့ၣ် လီၤဘၢထီၣ် ဘၢထီၣ်, တဘျီဖိဒီး တၢ်တဲဝဲတုၤမးလၢကပံာ်နၤခၢၣ်သးနၤ, တၢ်တတီၤန့ၣ် တမ့ၢ်ဒ်သိးလၢကပံာ်ဘၣ်, တၢ်တဲဝဲဒ်သိးလၢကွံလီၤဘျၢၣ်လၢအလီၤဘျၢၣ်တၢ်ကွံအိၣ်အလီၤဘျၢၣ်တၢ်အိၣ်တရၢမး ကွံကပံာ်လါလုၢ်တရၢန့ၣ် တၢ်တရၢန့ၣ် တၢ်တဲဝဲနမ့ၢ်ယီၢ်ဘၣ်ဒီးနလီၤဒၣ်လီၤ, အသုသ့ၣ်န့ၣ် အအီၣ်တၢ်ကၢ်တၢ်မး အီၣ်တုၤအီၣ်ကလီတၢ်ကၢ်တၢ်မး တၢ်ဟိတၢ်ဃီမ့ၢ်လဲၤဘၣ်ဝဲလၢအလီၢ်န့ၣ် ပှၤကိးလၢကပျၢၤ, မ့ၢ်သုနၢ်ဟူဘၣ်နီတဘျီ ယၤသ့ၣ်ညါဘၣ် ယဲယနၢ်ဟူဘၣ်နၤဧၢ, ကပျၢၤန့ၣ်တဲဝဲအလီၤဘျၢၣ်လီၤဒုး နဟဲက့ၤထီၣ်ဘၣ်ကီတံနၤ, တဘျီန့ၣ် ပှၤတၢ်တခူဖးဒိၣ်ခွံဖးဒိၣ်တဘိန့ၣ် လဲၤဘၣ်လၢကပျၢၤဖဲန့ၣ်တီၤန့ၣ် ပှၤတၢ်ဝဲတၢ်မိၢ်ပှၢ်ဒိၣ်န့ၣ် ဟူဝဲန့ၣ်တၢ်တဲဝဲပှ့ၤ အံၣ်က့ၤဝဲသ့ၣ်ကၠီဝါကၠီတချုးလၢၤဘၣ်, သ့ၣ်န့ၣ်တၢ်တဲဝဲအတၢ်ဆံးလီၤလီၤဘျၢၣ် ဆံးလီၤလီၤဘျၢၣ် ဆံးလီၤလီၤဘျၢၣ်န့ၣ်, လၢတၢ်မဲာ်ညါဖဲန့ၣ်သ့ၣ်မးတအိၣ်နီခိၣ်လၢၤဘၣ်, အိၣ်က့ၤလီၤလၢသ့ၣ်တရ့ဖိ ဝၣ်တရ့ဖိ, ဘၣ်ဆၣ်သနာ်က့န့ၣ် စီၤသ့ၣ်မ့ၢ်ဂဲၤဆၢအဲၣ်ဒၣ် အ့ ဟဲလူၤယၤလံယဲ ဟဲလူၤ ဟဲလူၤ, ဖုသးပှၢ်ဃီဒီးကိၢ်လူၤဒီးတခီခီဒီး အတခူဖးဒိၣ်ဖိန့ၣ်, နတခွံဖးဒိၣ်ဖိန့ၣ် ကဲဝဲဖုသးပှၢ်လီၤမး မ့ၢ်တဲလၢလၢအက့န့ၣ်, တၢ်တဘျီန့ၣ်တၢ်တဲတသ့လၢၤဘၣ်, အတၢ်တခီအူဝဲဒၣ်တခူတခူဒီးတခူလူၤ လူၤလူၤ ယီၤထီၣ် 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 ယီၤထီၣ်လၢ ဘၣ်ဘၣ်န့ၣ်တပၤလီၤန့ၣ် နလူၤဝဲတက့ၤန့ၣ် ဂံၢ်လၢာ်ဘါလၢာ်က့ၤလီၤ. အီ တဘျီဖိန့ၣ် တခွံတဘိန့ၣ် ဂဲၤပျုၢ်ဒီးဂဲၤပျုၢ် ဂဲၤပျုၢ်ဒီးဂဲၤပျုၢ်ဖဲန့ၣ် ဝ့ၢ်ခွံခွါဘၣ်လီၢ်ဖဲန့ၣ် စီၤသ့ၣ်မ့ၢ်အိၣ်လၢ သ့ၣ်ဒ့ဖိလိၤန့ၣ် ကွၢ်တၢ်ဃဲ တဘျီဖိဒီးဖုဒူကူနာ်က့ဟဲတုၤ ဖုဒူကူဟဲတုၤန့ၣ် ပှ့ၤတကွၢ်ဝဲအါအါ ဝ့ၢ်ဖှံတလးအါ လဲၤယီၢ်လီၤဘၣ်ညီဝဲတစဲးဒီး အီ တၢ်မ့ၢ်သးဖုဒူကူလဲၤယီၢ်လီၤဘၣ်ဝဲတစဲးဖိလီၤန့ၣ် အကစၢ်န့ၣ် အခီၣ်တခီလီၤအဃိန့ၣ် ပှၤဝဲဖီၣ်တံၢ်ဃာ်ဝဲသ့ၣ်ဒ့ဖဲန့ၣ်တဒ့န့ၣ် ဝ့ၢ်ယူဒီးက့ၤအခီၣ်ဒ့လံ အ့ ဒီးလီၤတူၢ်သံကပျၢၤဖးဒိၣ်လၢတပျၢၤမုၢ် ထးအုးဒီးက့ၤဝဲခီၣ်ဒ့န့ၣ်ပှ့ၤ တၢ်တဲဝဲခီၣ်ဒ့ထီၣ်ဂီၤညါဒီး ကပျၢၤအီၣ်တၢ် ကပျၢၤတခါအံၤ နတမ့ၢ်ဒ်သိးလၢကပံာ်မုၢ်ဆ့ၣ်မုၢ်ဂီၤနၤ ကဲဝဲလၢကပျၢၤညါန့ၣ် ကပျၢၤဖးဒိၣ်ဝဲန့ၣ် ကွၢ်ဃီၤဝဲတၢ်မဲာ်ညါဒီးအါ သ့ၣ်ခီၣ်ထံးန့ၣ် စူၢ်ကၠီၣ်စူၢ်ကၠီၣ်တၢ်ကပျၢၤဝဲ နလဲၤကလီကလးအါ လီၤဖဲလၢတၢ်ဖီလာ်ဘၣ်ဖဲလၢအယီၢ်တကွဲးဒုး မၤဘူးတဘူးဘၣ် သ့ၣ်ဖဲန့ၣ်တရၢနာ်က့န့ၣ် တၢ်တဲဝဲတဲတသ့ဘၣ် သူၣ်ပံာ်တၢၢ်လါအိၣ်ထံန့ၣ် ကပျၢၤအယူၤအယဲယံၤလီၤ. စီၤသ့ၣ်မ့ၢ်ဖုဒူကူကွၢ်လၢတၢ်မဲာ်ညါဒီး တ တၢ်ခွံဖးဒိၣ်တဘိန့ၣ်ဂဲၤပျုၢ်, တၢ်ကပျၢၤပူၤန့ၣ်လဲၤဂဲၤပျုၢ်လၢ ကပျၢၤပူၤလီၤဒုးပှၤတနံၤယံၤဘၣ်. တၢ်တဘျီဘျီန့ၣ် စီၤသ့ၣ်မ့ၢ်ပကွၢ်လီၤဝဲယၤခီ, ယၤခီန့ၣ် ပှၤဂဲၤပျုၢ် ဂဲၤပျုၢ် ဂဲၤပျုၢ်မးတုၤလၢအဂံၢ်လၢာ်န့ၣ်, တုၤဝဲလၢအဂံၢ်လၢာ်တဘျီန့ၣ် ပှၤန့ၣ်ဝဲန့ၣ်ပလိၣ်ထီၣ်က့ၤသးလၢပှၤကညီန့ၣ်, လိၣ်ထီၣ်က့ၤသးလၢပှၤကညီလီၤပဲဖၢ ဖုလံၤ, မၤစၢၤဖုယ့ၣ်ဖုကသံလီၤ. ဖုလံၤ မၤစၢၤဖုတထံၣ်မးဖုကသံလီၤ. စီၤသ့ၣ်မ့ၢ်လၢသ့ၣ်ဒ့ခိၣ်န့ၣ် ကွၢ်လီၤတၢ်တဲအီၤဖု, နနကဲခူကစၢ်ကီၢ်ကစၢ်လၢသီသီဒီး ကဲ, တဲတထံၣ်ဘၣ်လီၤ, နဘၣ်လဲၤဖီၣ်မးလၢပှၤဒူဖိပှၤတဝီဖိပှၤဒူလၢခိၣ်ဖိန့ၣ်, အဖုသးပှၢ်တဲတၢ်တကဲလၢၤဘၣ် ကစၢ်ဂံၢ်လၢာ်နီၤ, ယမၤတပ့ၢ်လၢၤဘၣ်, ယဒံၣ်တအိၣ်ဖိတအိၣ်ဝဲ, ယဆိကမိၣ်, နဖံဧါ, သးလီကီတၢ်, မ့ၢ်ယလဲၤဖီၣ်န့ၢ်အီၤ ဘၣ်လဲၤဖီၣ်ဝဲန့ၣ်, ဖုလံၤ, မၤစၢၤဖုဒံး ဖုတအဲၣ်ဒိးသံဒံးဘၣ်. တၢ်တဲအီၤဖု ယမၤစၢၤနၤတသ့ဘၣ် နကဲခူကစၢ်ကီၢ်ကစၢ် နအိၣ်ဒီးနတၢ်စိတၢ်ကမီၤမ့ၢ်ယၤဟု, မၤတၢ်သ့ နတၢ်စိတၢ်ကမီၤမနုၤဒုးအိၣ်လီၤ ကဲ, မၤတၢ်တထံၣ်. စီၤသ့ၣ်မ့ၢ်န့ၣ်ဘၣ်သးကွၢ်ဝဲနၤဧၢ, နတဘျီန့ၣ်တၢ်တဲဝဲဖုသးပှၢ်န့ၣ်, ဝဲဘၣ်ဒီးဖုသးပှၢ်န့ၣ် အိၣ်ဒီးတၢ်စိအိၣ်ဒီးတၢ်ကမီၤဘျီဒုး, ပကတဲလဲၣ် လၢအလုၢ်အကျိၤဒုး ပှၤတၢ်စိတၢ်ကမီၤဒုးအိၣ်ဒုးအိၣ်နၤ, ဘၣ်ဆၣ်သနာ်က့န့ၣ် ပှၤဟဲလီၤဝဲဘၣ်လၢကပံာ်တတီၤလီၤဒုး လၢအဂီၢ်တၢ်နာ်က့နၤ နာ်က့ဒုးအါ, ဖုသးပှၢ်တၢ်တဲဝဲဖးပ့ၢ်ညါ, တဘျီန့ၣ်ဖုသးပှၢ်န့ၣ် ပှၤတချုးလၢသံဘၣ်ဒုး ဘီၣ်သိၣ်ဒုးကဘၣ်အံးဝါတၢ်ဝဲသု, ဖုသးပှၢ်န့ၣ် ပဒူပဒ့ၣ်ထီၣ်လံ, ပဒူပဒ့ၣ်ထီၣ်တဘ့ၣ်အဖိလီၤနၤ, တၢ်တဲဝဲဖုသးပှၢ်န့ၣ် ပိာ်ထီၣ်မးထါ လၢဖုသးပှၢ်န့ၣ် ပိာ်ထီၣ်ဒ်န့ၣ်လီၤ, စီၤသ့ၣ်မ့ၢ်န့ၣ် အဝဲဖုးမးဆၢဖုနၤဧၢ, ဖုသးပှၢ်န့ၣ်လဲၤအိၣ်ဖျီၣ်, တဘ့ၣ်အဖိဒီးတၢ်တဲဝဲဝ့ၢ်, ဖုသးပှၢ်န့ၣ် အိၣ်လၢသ့ၣ်ဖဲန့ၣ်တခိၣ်နၢ်ခံန့ၣ်, စီၤသ့ၣ်မ့ၢ်ကွၢ်ဒံးအၢ အိၣ်မးကး, ဖုသးပှၢ်န့ၣ် ပိာ်ထီၣ်ထါဒီးဖျီၣ်လၢသ့ၣ်ခိၣ်နၢ်ခံန့ၣ်, ဘျီန့ၣ်ဖုသးပှၢ်ကွၢ်တၢ် ယလံၤဖိ နပျၢ်တထံၣ် ယလီၤဘှံးညါမးတစဲးဖိဒီးဖုဒီး, ဖုဒူကူန့ၣ်ကွၢ်ကၠီဝဲဖုသးပှၢ်န့ၣ်အိၣ်လၢတၢ်မဲာ်ညါန့ၣ်နၤ, ဖုဒူကူန့ၣ် အဝဲဖုးမးဆၢဖုနၤ, အ့ဟ့ၣ်, တၢ်တခါဖးပ့ၢ်ညါန့ၣ်ဖုသးပှၢ်, ဖုဒူကူန့ၣ် တၢ်တဲဝဲကျိချံန့ၣ်အိၣ်ဒီးဒံးတဖျၢၣ်နၤဧၢ, ဖုဒူကူကွၢ်ဖုသးပှၢ်သဒံလီၤတိၢ်နၤဧၢ, ဖုသးပှၢ်သဒံလီၤတိၢ်အဘၣ်ပိာ်ဘၣ်ပိာ် အတၢ်အိၣ်လၢအချၢဃံနၤ, ဖုဒူကူရူၢ်ဝဲတၢ်အူတၢ်ပီနံၤနူၤနံၤနူၤနံၤနူၤတဘ့ၣ်အဖိန့ၣ် အူလီၤဖဲန့ၣ် ပျိကျိပျီခိၣ်ထီၣ်န့ၣ် ပညိၣ်ဃီဝဲလိၤလိၤဖုသးပှၢ်န့ၣ် ချၢဃံဒီးချၢဃံန့ၣ်, တဘ့ၣ်အဖိလီၤနၤ, ဖုဒူကူခွဲးလီၤန့ၣ်န့ၣ်ဟု, ကျိန့ၣ်ပာ်အိၣ်ဒီးဖဲန့ၣ်တထံၣ်ဒံးနၤဧၢနၤ ဒီးတုၤလၢကျိပာ်အိၣ်ဒီးဖဲန့ၣ်ထံၣ်န့ၣ်, ဖုသးပှၢ်တပာ်သးနၤ ထံကစၢ်ကီၢ်ကစၢ်နၤ လိၣ်ဒီးသးလၢပှၤကညီတပာ်သး, လီၤတဲာ်ညါ ပူၤ လၢကပျၢၤကျါန့ၣ်, အိၣ်တုၤလၢကလီၤတဲာ်လၢကပျၢၤပှၤန့ၣ် အိၣ်တၢ်ပငွဲၣ်လူၤဝဲန့ၣ် ကျိချံတၢ်ဘၣ်ဝဲအချၢဃံန့ၣ် တၢ်ကိၢ်အူကိၢ်ဖးနၤဧၢ ငွဲၣ်လူၤဝဲနၤဟူနၤ အဝဲဒ့ဟူးဒီးဒ့လီၤဘျၢထီၣ် ဒ့ဟူးဒီးဒ့လီၤဘျၢထီၣ် အိၣ်တၢ်တၢ်ကိၢ်အူလၢန့ၣ်ခီရူၢ်တၢ်အူတၢ်ပီချုးဘၣ် နတဲန့ၣ်ဝဲငွဲၣ်လူၤနၤ လီၤဘၢ လီၤဘၢလီၤဘၢန့ၣ် အိၣ်တ့ၢ်ခိၣ်သးဃံတဖျၢၣ်နၤ အစီၤသ့ၣ်မ့ၢ်ကွၢ်လီၤအါ ဖုသးပှၢ်တဘျီညါကမၤဝဲဒ်န့ၣ်နၤ မ့ၢ်ကလီၤမၢ်ဒံးဧါ လၢန့ၣ်ခီန့ၣ် ဖုသးပှၢ်န့ၣ် တၢ်တဲဝဲလီၤဘျၢမူသူဝဲလၢဟီၣ်ခိၣ်လာ်န့ၣ် မၤသးဒ်လီၤ တၢ်အုးလၢလီၤဘျၢမူသူဝဲလၢကပျၢၤလီၤဒုး အိၣ် နတၢ်တဲဝဲဝဲတဘ့ၣ်အဖိန့ၣ် ကပျၢၤတဘ့ၣ်န့ၣ် ဟူဒီးလံ နဒ်သိးမးလၢလၢၢ်ပီဆံးစုာ်ဝဲအသိးန့ၣ် ကပျၢၤန့ၣ်ဟူဒီးညါမး ယီၤယု ယီၤယု ယီၤယုနၤ ပှၤကပျၢၤန့ၣ်ဟူထီၣ်ဝဲတဘ့ၣ်အဖိဒီး ခုလီၤက့ၤဝဲဒ်လီၤလီၤန့ၣ် လၢအိၣ်ဂၢၢ်ဝဲဒ်လီၤလီၤတဘ့ၣ်အဖိန့ၣ် လၢမူခိၣ်န့ၣ်တဲတသ့လၢၤဘၣ် နကနၣ်တဘ့ၣ်အဖိန့ၣ် မုၢ်န့ၣ်တၢ်တဲဝဲဟဲက့ၤ ကပီၤထီၣ်က့ၤကယီယီ ကယီယီ ကယီယီ ကယီယီနၤ တုၤလၢမုၢ်န့ၣ်ဟဲက့ၤကပီၤထီၣ်တဘ့ၣ်အဖိလီၤဒီး ပှၤကွၢ်မုၢ်န့ၣ်လီၤနုာ်လၢ ထီခံဃီခံလၢ ဘၣ်ဘၣ်န့ၣ်လံ နတၢ်စီၤသ့ၣ်မ့ၢ်န့ၣ် ခိးကွၢ်တဘ့ၣ်အဖိဒီး နတၢ်မုၢ်န့ၣ်ပခံးလီၤကဒၢ ကဒၢကဒၢလီၤဒီး တထံၣ်လၢဖုသးပှၢ်န့ၣ်အပိာ်အပၢ်လၢၤဘၣ် ဟဲက့ၤလၢဖုဒူကိၣ်ကဖျဲၣ်ဖု ဒီးဖုသးပှၢ်ခးတၢ်တဘျီညါသံဧါ ဖုဒူကိၣ်န့ၣ်ဒွးကးကးဝဲယၤခီ ယၤခီအါ တၢ်တဲယလံၤဖိ နဖုသးပှၢ်ဒုး လီၤလၢလၢ်တပၤဒုး မ့ၢ်တသံတဘူးထီၣ်တဂီၤ ဖုတဲ ကဲဝဲခူကစၢ်ကီၢ်ကစၢ်နာ်က့န့ၣ် တၢ်လၢဟီၣ်ခိၣ်ချၢဃံန့ၣ် တၢ်ဝံတၢ်နါဒီးသံသ့ ခူကစၢ်ကီၢ်ကစၢ်နာ်က့သံသ့လီၤ တၢ်တဲဖုတဲ အဃိန့ၣ်ဒီး ဘၣ်ဆၣ်သနာ်က့ဒုး ဖုဆိကမိၣ်ဒုး ကပျၢၤတဘ့ၣ်ဒုးအါ နကပျၢၤတဘ့ၣ်ဒုးဖးဆူညါ, တၢ်တဲဖုတဲ အီၣ်တုာ်အီၣ်ကလီတၢ်, အဃိန့ၣ်ဒီး မ့မ့ၢ်လၢပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤ တၢ်ဖုယီၢ်လီၤဘၣ်ဒံး အါအါဖုထုးဒီးဖုခီၣ်ဒ့ဘူးတန့ၢ်လၢၤဘၣ်ဟီ, မ့ၢ်လီၤဖုလၢခံခီခီၣ်ဒုး အကျဲကတၢၢ်ဘုသးလၢာ် တၢ်တဲဖုတဲ နထံၣ်တၢ်ဖးဂ့ၤညါ တၢ်တဲဖုတဲ, တၢ်တဲဖု, နတဲယၤလၢ ကပံာ်, ယဃုကပံာ်ဘၣ်တၢ်ခဲလီၤ တၢ်တဲဖု, တၢ်ဒ်သိးမးလၢတၢ်ယကွၢ်ကၠိတၢ်ယံၤယါန့ၣ်, တၢ်တဲဝဲစီၤသ့ၣ်မ့ၢ်တၢ်မဲာ်သးချံအိၣ်ဒၣ်တလီနွံကထၢညါ သ့ၣ်ညါတၢ်ဝဲသ့နီၤ ထံၣ်ကၠိတၢ်ယံၤဝဲလၢလၢကျိာ်ဒုး, ဖဲန့ၣ်ကသံၣ်မ့ၢ်ထီၣ်ခါန့ၣ်, အဃိန့ၣ်ဒီး တဲတသ့လၢၤဘၣ်, အသုသ့ၣ်န့ၣ် ပှၤတၢ်မုၢ်ဟါလီၤတပမံတ့ၢ်ဖဲတနၤညါ, တုၤလၢမံတ့ၢ်ဝဲတၢ်တနၤန့ၣ် ဒီဒီတနၤန့ၣ် တၢ်အါသီၣ်ထံန့ၣ်ဆၣ်ဖိကီၢ်ဖိကလုာ်လီၤ. မံဖဲန့ၣ်ကပျၢၤဃၢၤထံန့ၣ်, နကနၣ်တုၤလၢမုၢ်ဂီၤထီၣ်တထံၣ်န့ၣ် ထိၣ်ပှ့ၤလံာ်ပှ့ၤကယူၤတရ့ပှ့ၤကယူၤပှၤပှ့ၤန့ၣ်, နတၢ်ပကွၢ်ဝဲလံတကံနၤ ကပျၢၤဖးဒိၣ်ဝဲ, ကွၢ်ဝဲလၢတတီၤဒုးပှၤဖး, ယီၢ်ပှၤယီၢ်လၢပှၤဃၢၤတကပၤနၤဧၢ, ပှၤဟဲတတုၤ, ပှၤက့ၤတတုၤဘၣ်, ကဲဖုလံ, ဘၣ်ဒီးပတၢ်မၤဝံၤလံဝဲဒုး, ကနၣ်လၢတၢ်ပိာ်ဝဲဒုး တၢ်မၤဝံၤလံ ကဲပက့ၤတခီ, တဘျီန့ၣ်အသုသ့ၣ်ဒီဖုလုၢ်ခံဂၤန့ၣ်, နတချုးလၢဟဲက့ၤဘၣ်န့ၣ် ပှၤတၢ်ပကွၢ်လီၤတံၢ်လီၤဆဲးက့ၤဝဲတၢ်တၢ်, ကွၢ်ဝဲဃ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 ဲအါ, မ့ၢ်ဖုသးပှၢ်ဝဲဒုးကဲဝဲထံကစၢ်ကီၢ်ကစၢ်ဘၣ်ဆၣ်သနာ်က့န့ၣ် သံသ့လီၤန့ၣ် သံသ့ဝဲလၢတၢ်ဂ့ၢ်ဝဲလီၤမုၢ်န့ၣ်, တၢ်ခွံၣ်ဖးဒိၣ်တခူဖးဒိၣ်တခူဝံတခူနါဝဲ ဘၣ်နီတမံၤဘၣ်ကဲဖုလံ, ပက့ၤတခီ, အသုသ့ၣ်န့ၣ် ပဟဲက့ၤက့ၤ ကဲတကရံးဒီးက့ၤဝဲအခိၣ်လၢ လ့ကျါလၢတၢ်လီၤပှီၢ်တပၤန့ၣ်, နတနံၤမုၢ်ကျဲန့ၣ်, တၢ်ပကွၢ်ဝဲသံသူၣ်က့ၤတၢ်လၢာ်မ့ၢ်လ့မ့ၢ်မတၤလီၤသ့ၣ်ညါဘၣ်နၤ ပလီၤပှီၢ်ဝဲကရၢနၤ, အသုသ့ၣ်ပလဲၤထီၣ်ကွၢ်လၢအခိၣ်ဒီန့ၣ် ပအဖီလာ်န့ၣ်ဝးဖျိနီတဘျီဝဲလီၤ. တၢ်မ့ၢ်လၢာ်မ့ၢ်လ့မ့ၢ် တဲတသ့လၢၤဘၣ်, မ့ၢ်သ့ၣ်ဘျ့းဝးဘျ့းဖဲန့ၣ်ဒုး, တၢ်ဝဲဒုး တမ့ၢ်ပတၢ်မၤဘၣ်ကဲဖုလံ, ပဘၣ်က့ၤလၢပဟံၣ်ပဃီပဒူသဝီလီၤ. ဝဲဒုးဘၣ်ဒီးခူကစၢ်ကီၢ်ကစၢ်ဖဲဒုး, နလၢခံဒုး အစၢၤကလီၤတူာ်, အဒံၣ်အဖိအဖိအလံၤဒုးတမ့ၢ်လၢအတၢ်ကအိၣ်လၢၤဘၣ်ယဲ, အဃိန့ၣ်ဒီး ပဒံၣ်ပဖိဖိပလံၤလၢခံမ့ၢ်ဟဲဃုအီၣ်ဃုအီတၢ်ဖဲဒုး ဟ့ၣ်ခွဲးသ့လံ, မ့ၢ်လၢကထံၣ်ဒီးတၢ်အၢတၢ်သီဘၣ်, နာ်က့ဒီးဘၣ်ပလီၢ်သးလၢကပျၢၤတဘ့ၣ်န့ၣ်လီၤ. တဘျီန့ၣ်အသုသ့ၣ်ဒီဖုလုၢ်ခံဂၤန့ၣ် လၢတၢ်သူၣ်ခုသးခုအပူၤလၢမၤစၢၤဘၣ်စ့ဘၣ်ကဒီးဝဲတၢ်အၢတၢ်သီတဘျီန့ၣ်, န့ၢ်ကဒီးဝဲတဘျီအဃိန့ၣ် အသုသ့ၣ်န့ၣ်သူၣ်ခုသးခုသူၣ်မံသးမုာ်ဒီး, အသုသ့ၣ်န့ၣ်ထွဲထီၣ်အခီဒီး, ဟဲက့ၤကဒီးလၢအသုသ့ၣ်အကစၢ်ဟံၣ်ကစၢ်ဃီလၢ အကစၢ်ဒူကစၢ်သဝီလၢ ဖးအုးအါအသဝီန့ၣ်လီၤ. အဃိနီၢ်ကဲနီၢ်ဒီပုၢ်ဒီဝဲၢ်သ့ၣ် ပှၤဒိကနၣ်တၢ်ဖိသ့ၣ်တဖၣ်, မိၤဆိဖးဒိၣ်ဖုဒူကူဒီးလံၤခွါစီၤသ့ၣ်မ့ၢ် 22 ကူာ်ဒုးကတၢၢ်ဝဲဒၣ်ဖဲလီၤ. ပကအိၣ်ခိးကနၣ်လၢ ခဲဂီၤ 23 ကူာ်, အဃိန့ၣ်ဒီးတၢ် 23 ကူာ်န့ၣ်မ့ၢ်ကမၤကဒီးဝဲအသးယါလဲၣ်, ဒီးတၢ် 22 ကူာ်အံၤန့ၣ်မ့ၢ်မုာ်အတမုာ်အသ့ၣ်ညါဘၣ် ပှၤလၢကနၣ်ဝဲမ့ၢ်မုာ်ဒီး ခိၣ်လါခိၣ် subscribe ကဟ့ၣ်ဂံၢ်ဘါကၠုမုၢ်ကျၢၢ်ခီမုၢ်ကျၢၢ်ဂၤဖျၢၣ်ဂၤဖျၢၣ်နီၤ, ဝံသးစူၤလီၤ. ပှၤလၢကနၣ်မ့ၢ်မုာ်မး ပှၤလၢကနၣ်မ့ၢ်တမုာ်ဘၣ်ဆၣ်သနာ်က့ဒီး ဟ့ၣ်ထီၣ်ကၠုမုၢ်ကျၢၢ်ဂၤဖျၢၣ်ဂၤဖျၢၣ် လၢဆဲကၢနီၤ, အဃိန့ၣ်ဒီး တမံၤဂ့ၤတမံၤဂ့ၤ, ပတၢ်ဆၢကတီၢ်ဒ်မ့ၢ်ဒၣ်ပှဲၤလီၤ တဲတၢ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်မ့ၢ်အိၣ်ဒီး ဝံသးစူၤလီၤ. မ့မ့ၢ်လၢမိၤဆိဖးဒိၣ်ဖုတကုာ်ဒုး ဘၣ်ခိးကနၣ်လၢမုၢ်လွံၢ်နံၤလၢန့ၣ်အသ့ၣ်ညါဘၣ်နီၤ, ကလီၤဝဲဒီးမုၢ်ယဲၢ်ဖဲတပူၤဃီလီၤ. အဃိန့ၣ်ဒီး ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ တဲတၢ်ခိစနါတၢ်ထီဖုး, ဒီး မ်နသုကမၤန့ၢ်အီၤကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံ, ဒီးယတဲတၢ်မ့ၢ်ဖျဲၣ်ပှၤကနၣ်မ့ၢ်တချုးလီၤအခံဘၣ်ဒုး ဝံသးစူၤလီၤ တဲပှၤကညီကျိာ်ဒုးဆိကမိၣ်မ့ၢ်ဖျဲၣ်နာ်က့ဒုး ပှၤကနၣ်ဝဲကပၢၢ်လီၤအသးနီၤ, အဃိန့ၣ်ဒီး တမံၤဂ့ၤတမံၤဂ့ၤ, တကတီၢ်အံၤဒုး ပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤနီၤ, မ်ယွၤဆိၣ်ဂ့ၤနသုကိးဒံနီၢ်ဂၤဒဲးတက့ၢ်, တၢ်ဘျုးလီၤနီၤ.